ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, သုလဲၤဖံးလဲၤမၤဟဲက့ၤတုၤလၢဟံၣ်အိၣ်ဘှံးအိၣ်သါလံဧါ. အဝဲန့ၣ်အဆၢကတီၢ်ဘၣ်ဝဲဒၣ်လၢပကကနၣ်ဝဲဒၣ် အဝဲန့ၣ်တၢ်ကစီၣ်လီၤနီၤ. အဃိသတးန့ၣ် မံလီၤအိၣ်ဘှံးအိၣ်သါဒီးအဝဲန့ၣ်ထံချီဖိတခွါနီၤ. တဟါညါန့ၣ် ယအဲၣ်ဒိးတဲဘၣ်ဃးဝဲဒၣ်လၢအဝဲန့ၣ် campaign သီသံၣ်ခိၣ်ကဲနီၤ ဒီပုၢ်ဝဲၢ်နီၤ. ဘၣ်မနုၤဃိလဲၣ် campaign သီသံၣ်ခိၣ်ဝဲအံၤန့ၣ်နီၤ တၢ်ဒုးအိၣ်ထီၣ်ဝဲဒၣ်လၢတၢ်ပညိၣ်သ့ၣ်ဒီး မနုၤဃိသ့ၣ်လဲၣ်န့ၣ်နီၤ ယတဲလီၤဝဲဒၣ်ဝံၤလံမ့ၢ်နီၤ. ဘၣ်ဆၣ်ဒီး ပှၤဟးတဲနၢ်စူၤက့ၤတၢ်အိၣ်တနီၤအဃိန့ၣ် မိၢ်ပၢ်တနီၤလၢအဒိကနၣ်ဝဲဒီး ဘၣ်သ့ၣ်သ့ၣ်အပဲာ်ထံနီၤဖးဝဲဒၣ်အဒူၣ်အဆၢတဘၣ်ဘၣ်ဒီး ကဲထီၣ်ဝဲဒၣ်တၢ်သံကွၢ်ဒီး ကဲထီၣ်ဝဲဒၣ်တၢ်ဆိကမိၣ်န့ၣ် ကအိၣ်ဝဲဒၣ်မ့ၢ်နီၤ. အဃိသတးန့ၣ်နီၤ အဆိယအဲၣ်ဒိးစံးဝဲဒၣ်နီၤ တၢ်လၢ information နီၤ တၢ်ဂ့ၢ်တၢ်ကျိၤန့ၣ်မ့ၢ်တၢ်ရ့ဒိၣ်နီၤ. ပလဲၤဒိးန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤလၢမတၤအိၣ်လဲၣ် လၢတၢ်လီၢ်ဖဲလဲၣ်န့ၣ် မ့ၢ်တၢ်ရ့ဒိၣ်စ့ၢ်ကီးနီၤ. ဒီးတၢ်လၢတၢ်ဂ့ၢ်တၢ်ကျိၤခဲလၢာ်အကျါန့ၣ် opinion နီၤ တၢ်လၢတၢ်ကတိၤ opinion တဖျၢၣ်စံးတၢ်န့ၣ် တၢ်ဆိကမိၣ်တၢ်ထံၣ်နီၤ. တၢ်ဆိကမိၣ်န့ၣ်နီၤ အဝဲန့ၣ် မ့ၢ်ဒၣ်လီၤလၢ ပှၤတဂၤဆိကမိၣ်ဝဲဒၣ်ဒီးတဲဝဲဒၣ်လီၤ. Fact နီၤ စံးတၢ်န့ၣ် တၢ်ဂ့ၢ်တၢ်ကျိၤ အလီၤတံၢ်လီၤဆဲးဒီး တၢ်ဂ့ၢ်မိၢ်ပှၢ်တၢ်နီၢ်ကီၢ်န့ၣ် တပာ်နီတမံၤဘၣ်. အိၣ်ဒၣ်လီၤလၢပှၤတဂၤတၢ်ဆိကမိၣ်တဲနီၤ. အဃိသတးန့ၣ် ပှၤတဂၤတၢ်ဆိကမိၣ်တဲန့ၣ်နီၤ တမ့ၢ်ဝဲဒၣ်အလၢပှဲၤဒီး တမ့ၢ်ဝဲဒၣ်အဘၣ်ခဲလၢာ်နီတဘျီဘၣ်နီၤ. ဘၣ်မနုၤဃိလဲၣ် အဒိနီၤ အဒိအဝဲန့ၣ် ပထံၣ်ဝဲဒၣ်ပှၤတဂၤဒီးပဆိကမိၣ်ဝဲဒၣ်, ပကွၢ်ဝဲဒၣ်ပှၤတဂၤအံၤဒီး ပဆိကမိၣ်ဝဲဒၣ်ဒီး ပဆိကမိၣ်အသိးန့ၣ်နီၤ အါစုအါဘျီန့ၣ်တဘၣ်ဘၣ်နီၤ, အါစုအါဘျီန့ၣ်တဘၣ်ဘၣ်နီၤ. ဘၣ်မနုၤဃိလဲၣ်လၢအဝဲန့ၣ် ယဟဲတုၤသီအမဲရကၤတခါန့ၣ်ယါနီၤ, ဟဲတုၤသီအမဲရကၤတခါန့ၣ် ပှၤတဲလၢတၢ်လၢပှၤသူဖံန့ၣ် အအၢအသီနီၤ, တဘၣ်မၤဘူးတဂ့ၤဒ်ဒ်ဘၣ်မ့ၢ်ဧါနီၤ. ဒီးမ့ၢ်ပှၤအၢအသီန့ၣ်အိၣ်ဘၣ်, မ့ၢ်ဧါ ဘၣ်ဆၣ်ဒီးပှၤကိးဂၤဒဲးန့ၣ် တမ့ၢ်အအၢအသီကိးဂၤဒဲးဘၣ်မ့ၢ်နီၤ. တဘျီန့ၣ် ယလဲၤထီၣ်လၢ college အီၤဒ်န့ၣ်နီၤ, ယထံၣ်ဝဲဒၣ်ပှၤသူဖံတဂၤနီၤ, အဝဲအသးကိၢ်ဝဲဒၣ်လၢ Eli, Eli, go play over there. အဝဲန့ၣ်အသးကိၢ်ဝဲဒၣ်လၢ 30 ဘျဲၣ် 40 ယါန့ၣ်မ့ၢ်နီၤ, ဘျီအကူဝဲဒၣ်ဖျီၣ်ခံတကုာ်မ့ၢ်နီၤ. ဒီးယလဲၤလၢ college အဆိကတၢၢ်တဘျီန့ၣ် ယဟးတဘၣ်ဘၣ်နီၤ, ယကသံကွၢ်တၢ်န့ၣ် ယပျံၤအီၤမ့ၢ်နီၤ. ယဆိကမိၣ် ပှၤတဂၤအံၤဒ်ဘၣ်သ့ၣ်တမုာ်တနီၤဘၣ်ကန့ၣ်မ့ၢ်ဧါ, ဒီးပှၤတဲပျးပှၤလၢတၢ်လၢပှၤသူဖံန့ၣ် တမုာ်တနီၤဘၣ်န့ၣ် ယပျံၤမ့ၢ်နီၤ. ဘၣ်ဆၣ်ဒီးနီၤ အကဲဝဲဒၣ်လၢ professor တဂၤနီၤ, ဘျီအကတိၤတၢ်အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးဘၣ်ဒ်န့ၣ် အဝဲမၤစၢၤယၤမ့ၢ်နီၤ, လၢယလဲၤဆဲးလီၤမံၤသ့ၣ်ဒီးလၢခံလၢခံလိၤတၢ်မၤစၢၤန့ၣ် ထီဘိအဝဲမၤစၢၤယၤမ့ၢ်နီၤ. အဃိန့ၣ် ယအဲၣ်ဒိးစံးတၢ်န့ၣ်နီၤ, တၢ်လၢပတၢ်ဆိကမိၣ်နီၤ တဘျီခီန့ၣ် ပကွၢ်ဝဲဒၣ်တၢ်တမံၤမံၤဒီး ပတသ့ၣ်ညါလီၤတံၢ်လီၤဆဲးဘၣ်ဒီး ပဟးဆိကမိၣ်တဲ ဒီးပဟးဆိကမိၣ်ဒီးပနာ်နါစိၤဝဲန့ၣ်န့ၣ် ကဲထီၣ်ဝဲဒၣ်လၢတၢ်ကမူးကမၣ်လီၤမ့ၢ်နီၤ. အဃိန့ၣ်နီၤ ကဲ campaign သီသံၣ်ခိၣ်န့ၣ် အဝဲသ့ၣ်မၤဝဲဒၣ် ခိၣ်နၢ်သ့ၣ်တဖၣ်နီၤ, မၤဝဲဒၣ် Zoom meeting နီၤ, သုမ့ၢ်လဲၤနုာ်လီၤ ဒီးသုမ့ၢ်လဲၤဒိကနၣ်န့ၣ် အဝဲသ့ၣ်စံးလီၤကတိၤလီၤတၢ်န့ၣ်နီၤ, အဝဲန့ၣ်သုကနၢ်ဟူဘၣ်စ့ၢ်ကီးဝဲဒၣ်လီၤမ့ၢ်ဧါနီၤ. အဃိန့ၣ်နီၤ ခဲအံၤန့ၣ် ဆိကမိၣ်ယလဲၤနုာ်လီၤစးကွၢ်လၢ Facebook page တခါအံၤ ကန့ၢ်ဧါနီၤ, မ့ၢ်န့ၢ်အီၤဒ်န့ၣ် ယက share ဝဲဒၣ်တစဲးဖိနီၤ. ဘၣ်မနုၤဃိလဲၣ်နီၤ, ပထံၣ်ဘၣ်ဝဲဒၣ်လၢပပှၤကညီကျါန့ၣ်မ့ၢ်နီၤ, ခီဖျိလၢ ပကတဲ ခီဖျိလၢအဝဲန့ၣ် အဝဲန့ၣ် ယသးပ့ၤနီၣ်ဝဲဒၣ်, ယသးပ့ၤနီၣ်ဝဲဒၣ်ဝဲန့ၣ် ယ password လံနီၤ, ပှၤသးပ့ၤနီၣ် Facebook password ပှဲၤဂၤလဲၣ်နီၤ, ယသးပ့ၤနီၣ်မးမးလီၤနီၤ. အဃိသတးန့ၣ် ယအဲၣ်ဒိးစံးတၢ်နီၤ, သုမ့ၢ်အဲၣ်ဒိး သုမ့ၢ်သးဒ့ဝ့ၤဒ့ဂီၤန့ၣ် လဲၤနုာ်လီၤဝဲဒၣ်လၢနီၤ campaign သီသံၣ်ခိၣ် အ Facebook page ဖဲန့ၣ်နီၤ, ထီဘိန့ၣ် အဝဲသ့ၣ်က update ဝဲဒၣ် ပှၤမံၤပှၤသၣ်လၢအဟ့ၣ်လီၤတၢ်မၤစၢၤဒီး ခိၣ်နၢ်သ့ၣ်တဖၣ်နီၤ ကကတိၤလီၤတၢ်ဒီး သုးခိၣ်ကျၢၢ်ဖိနီၤ အဝဲသ့ၣ်ကတိၤဖျါထီၣ်တၢ်စ့ၢ်ကီးန့ၣ် အိၣ်ဝဲဒၣ်လီၤ. သုလဲၤနုာ်လီၤဒိကနၣ်ဖဲန့ၣ်နီၤ. ဒီးပနၢ်ဟူဝဲဒၣ်လၢပှၤတနီၤဟးစံးကတိၤတၢ်လၢအမၤဘၣ်ဒိဝဲဒၣ် campaign တခါအံၤနီၤ, ယကတဲဒၣ်ပှဲၤန့ၣ်လီၤ. အဃိသတးန့ၣ် ယတအဲၣ်ဒိးယၢမံယၢသးဘၣ်, ခီဖျိလၢယတအဲၣ်ဒိးကတိၤအါတၢ်ဒီးပှၤလၢအတဂီၤတသီၣ်ဘၣ်နီၤ, စဲစဲဖိလီၤနီၤ. ဒီး အဆိကတၢၢ်န့ၣ်နီၤ campaign သီသံခိၣ်ဝဲအံၤန့ၣ် မ့ၢ်ဝဲဒၣ်ခိၣ်နၢ်လၢကီၢ်သူလ့ၤကလံၤစိးတခီ ကမၤသကိးတၢ်ဒီးကလုာ်ဒူၣ်လၢဟဲဒိးသန့ၤထီၣ်သးမ့ၢ်ဂ့ၤ, ကဖီၣ်လိာ်စုဒီးကမၤန့ၢ်က့ၤဒၣ်တၢ်လီၢ်တၢ်ကျဲနီၤ. အဃိသတးန့ၣ် ဘၣ်သ့ၣ်သ့ၣ်လၢခိၣ်နၢ်ကျါနီၤ သုကွၢ်ခိၣ်နၢ်လၢတမုာ်ဘၣ်ဒီး သုတနာ်န့ၢ်ခိၣ်နၢ်သ့ၣ်တဖၣ် တၢ်ဖံးတၢ်မၤကအိၣ်ဘၣ်ဆၣ်ဒီး သုဘၣ်နၢ်ပၢၢ်ဝဲဒၣ်နီၤ. တၢ်လၢအဝဲန့ၣ် ထံရူၢ်ကီၢ်သဲးန့ၣ် အိၣ်ဝဲဒၣ်ကအံၤနီၤ, အိၣ်ဝဲဒၣ်ပၢပြးတခါ ဒီးဝဲဒၣ်ဒုးယၤတခါမ့ၢ်ဧါနီၤ. အဃိသတးန့ၣ် campaign သီသံခိၣ်ဝဲအံၤန့ၣ် ဘၣ်ဃးဝဲဒၣ်လၢဒုးယၤနီၤ. ဒီးကျိၣ်စ့ဝဲအံၤသ့ၣ်န့ၣ် တမ့ၢ်ဝဲဒၣ်လၢပှၤထၢလၢ investment ဘၣ်နီၤ, ပှၤတနီၤကွဲးလီၤဝဲဒၣ်လၢ investment နီၤ. ယဆိကမိၣ်ဒၣ်တကျၢကလၤဝါက့ၤဘၣ်, တၢ်ကူၣ်ဘၣ်ကူၣ်သ့တအိၣ်ထဲန့ၣ်ဘၣ်, အိၣ်ဒၣ်လီၤလၢတဲတၢ်သ့လီၤမ့ၢ်နီၤ. အဃိသတးန့ၣ် campaign သီသံခိၣ်ဝဲန့ၣ် တမ့ၢ် investment ဘၣ်, တမ့ၢ်တၢ်ဘျၢလီၤကျိၣ်စ့ဘၣ်, တမ့ၢ်တၢ်မၤစံးဘှါယ့ဘၣ်, မတၤတဂၤမးကဟံးဝဲဒၣ်စ့ဝဲအံၤဒီး ကလဲၤသူၣ်ထီၣ်ဝဲဒၣ်တၢ်တမံၤမံၤ ကပှ့ၤတၢ်တမံၤမံၤလၢအကစၢ်တၢ်ဘၣ်ဘျုးဃီန့ၣ် တအိၣ်ဝဲဒၣ်ဘၣ်နီၤ. အဝဲန့ၣ်မ့ၢ်ဒၣ်လၢ တၢ်ကမၤဝဲဒၣ် မၤဘျ့ကွံာ်ဝဲဒၣ်ဒုၣ်ဒါ ဒီးမၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲလီၤနီၤ. ဒီးယရှဲပၠးသုဝံၤလံအသိးန့ၣ်နီၤ, ခိၣ်နၢ်လၢသုအဲၣ်ဒိးဆဲးကျၢလၢသုအဲၣ်ဒိးသံကွၢ်န့ၣ်နီၤ, လဲၤနုာ်လၢ campaign သီသံခိၣ်အ page ဒီးသံကွၢ်သံဒိဝဲဒၣ်သ့နီၤ. ဘၣ်မနုၤဃိလဲၣ် ပမ့ၢ်ဟးကနၣ်ကြီပှၤတဲဒၣ်ဒီး ပှၤတနီၤန့ၣ်မ့ၢ်တက့ၤလီၤတုၤဘူးလၢ ထံလီၢ်ကီၢ်ပူၤနီတဘျီစ့ၢ်ကီးဘၣ်, ဒီးတနီၤန့ၣ် တမ့ၢ်လၢအမၤဘူးတၢ်ပၢၢ်ဆၢဘၣ်, တမ့ၢ်လၢအနၢ်ပၢၢ်ထံရူၢ်ကီၢ်သဲးစ့ၢ်ကီးဘၣ်, အိၣ်ဒၣ်လီၤတဲဒၣ်သ့ ထးခိၣ်သ့ နိၣ်သ့ နးသ့တခါလီၤ. အဃိသတးန့ၣ်နီၤ ဟးဟ့ၣ်ကမၣ်ဝဲဒၣ်သု information န့ၣ် ကဲထီၣ်ဒၣ်သ့နီၤ. အဃိန့ၣ်နီၤ campaign သီသံခိၣ်အ page သုမ့ၢ်လဲၤနုာ်လီၤန့ၣ်နီၤ ပှၤဟ့ၣ်ဝဲဒၣ်တၢ်မၤစၢၤသ့ၣ်တဖၣ်န့ၣ် အမံၤတၢ်ပာ်ဖျါထီၣ်ခဲလၢာ် အိၣ်ဒီးစရီပတီၢ်ခဲလၢာ်, ဒီးတၢ်မၤသ့ၣ်တဖၣ်န့ၣ် ကဲထီၣ်ဒၣ်ကိးနံၤဒဲးနီၤ, စံးတၢ်န့ၣ် plan ဖးဒိၣ်န့ၣ်အိၣ်နီၤ. ဘၣ်ဆၣ်ဒီးပတဲဝဲဒၣ်ခဲလၢာ်ခဲဆ့တသ့ဘၣ်မ့ၢ်ဧါ, ပမ့ၢ်တဲန့ၣ် ပဒုၣ်ဒါအိၣ်ဝဲဒၣ်လၢတၢ်လီၢ်ကိးပူၤဒဲးလီၤ. စးထီၣ်လၢယတဲလီၤ campaign သီသံခိၣ်န့ၣ် ပယီၤဟဲဂဲၤက့နီၤ, အဝဲန့ၣ်ပှၤ ပိတ်ဝဲဒၣ် Facebook, YouTube မနုၤမတၤသ့ၣ်ထဲန့ၣ်ပတီၢ်ညါနီၤ. အဃိသတးန့ၣ် သုမ့ၢ်ကဲပှၤလၢအဆီၣ်ထွဲဝဲဒၣ်နီၤ ဒုၣ်ဒါဒီးကတိၤဟးဂီၤတၢ်ဝဲအံၤန့ၣ် ဒုၣ်ဒါတဝဲန့ၣ် ကသးခုဝဲဒၣ်ဖးဒိၣ်ညါလီၤနီၤ. ဘၣ်မနုၤဃိလဲၣ် ဒုၣ်ဒါသ့ၣ်ညါဝဲဒၣ်လၢနီၤ အဝဲသ့ၣ်န့ၣ် ဘၣ်ပျံၤဘၣ်ဖုးတၢ်ဒိၣ်ဒိၣ်မုၢ်မုၢ်လီၤနီၤ. လၢအံၤန့ၣ် ပှၤဂဲၤဆၢထၢၣ်လံ ပကမၤသကိးတၢ်နီၤ, ဒီးထံကီၢ်သ့ၣ်တဖၣ်လၢကမၤသကိးတၢ်သ့ၣ်တဖၣ်အိၣ်ဝဲဒၣ်ဖဲအံၤခဲလၢာ်လီၤနီၤ. ယကပာ်ထီၣ်န့ၢ်သုတစဲးဖိနီၤ, တၢ်ဝဲအံၤဒ်န့ၣ် အိၣ်ဝဲဒၣ်ဒီးတၢ်ဂီၤအဃိသတးန့ၣ် ယ share န့ၢ်ဝဲဒၣ်သုဖဲအံၤနီၤ. 1 second နီၤ. အဃိသတးန့ၣ် ဖဲလၢပဒုၣ်ဒါပျံၤတၢ်အဆၢကတီၢ်န့ၣ် ပှၤအိၣ်ဝဲဒၣ်တနီၤလၢအမၤသးခုဝဲဒၣ်ပဒုၣ်ပဒါနီၤ, လၢဟးလဲၤတဲဟးဂီၤက့ၤဒၣ်တၢ် plan နီၤ, ဒ်သိးပှၤကသူၣ်သူၣ်ကဒံသးကဒါဒီးကဟးဆိကမိၣ်ကမူးကမၣ်က့ၤဝဲဒၣ်တၢ်ဒ်န့ၣ်နီၤ. ကဲ အဃိန့ၣ် သုကထံၣ်ဘၣ်ဝဲဒၣ်ဖဲဖဲအံၤနီၤ, ကဲ တၢ်လၢတမ့ၢ်ပှၤမၤကြီတၢ်ဘၣ်နီၤ, တမ့ၢ်ပှၤမၤကြီတၢ်ဘၣ်လၢအံၤန့ၣ်နီၤ, ပှၤမၤသကိးတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢထံကီၢ်ဒီးခိၣ်နၢ်သ့ၣ်တဖၣ်န့ၣ် အိၣ်ဝဲဒၣ်နီၤ, လၢကညီကီၢ်နီၤ ကီၢ်သူလ့ၤဖဲန့ၣ်န့ၣ် နီၢ်စၢၤစၢၤနီၤ, အဝဲန့ၣ်ပှၤတူၢ်လိာ်စၢၤဝဲဒၣ် contact tracing မ့ၢ်နီၤ, လၢအဝဲန့ၣ် ကတူၢ်လိာ်စၢၤဝဲဒၣ်အဝဲန့ၣ် တၢ်မၤစၢၤလၢသုဆှၢသ့ၣ်တဖၣ်မ့ၢ်ဂ့ၤ, ဒီးကစံးဆၢသုတၢ်သံကွၢ်မ့ၢ်ဂ့ၤနီၤ, မ့မ့ၢ်ဝဲဒၣ်လၢ Thailand န့ၣ် သရၣ်မုၣ်စၢဖီၡံဟဲနီၤ, Japan အကီၢ်န့ၣ် နါမံမံ, Singapore န့ၣ် Angel ဖိ, South Korea န့ၣ် Escon သူၣ်လဲယၤနီၤ, မ့ၢ်ဝံၤန့ၣ် Malaysia န့ၣ် စီၤကံကံ, Australia န့ၣ် မါစၢလွ့ၣ်, လါခု, ဒီးနီၢ်လၢၢ်စ့, Norway န့ၣ် ခုၣ်ဝါဖီသူလ့ၤ, ဒီး Netherlands န့ၣ် အ့ပြၢမူ, Sweden န့ၣ် စီၤကပီၤဒိၣ်, UK န့ၣ် နီၢ်မူရၤ, Canada န့ၣ် စလိၣ်ဖါ ဒီး ယူမူစိ USA န့ၣ် သရၣ်နံၣ်ထူ စီၤလါကပီၤနီၤ, ဒီးကီၢ်ကစၢၢ်ကျၢၢ်အဲၣ်နီၤ, အဝဲန့ၣ်ပှၤမၤသကိးတၢ်, အဝဲန့ၣ်ပှၤမၤသကိးတၢ်လၢအတူၢ်လိာ်စ့လီၤနီၤ, ပှၤမၤသကိးတၢ်န့ၣ် ထံကီၢ်သ့ၣ်တဖၣ်ဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်လီၤ, ခိၣ်နၢ်သဝီသ့ၣ်တဖၣ်န့ၣ် မၤသကိးတၢ်နီၤ, ဒီးပှၤလၢအဆှၢလီၤဝဲဒၣ် အဟ့ၣ်လီၤဝဲဒၣ်စ့လၢစုပူၤသ့ၣ်တဖၣ်န့ၣ် ယကလဲၤဟ့ၣ်လီၤလၢသရၣ်နံၣ်ထူနီၤ, အဝဲပမၤသကိးတၢ်လၢ KCM နီၤ, လၢအဝဲန့ၣ် Minnesota ကညီသဝီစ့ၢ်ကီးလီၤနီၤ, လၢအပူၤကွံာ်တနွံန့ၣ် ယတၢ်မၤအါလၢပမၤစၢၤဝဲဒၣ်လၢ ကလုာ်ဒူၣ်ခဲလၢာ်ပာ်ဖှိၣ်ဃုဝဲဒၣ်အဝဲန့ၣ် fundraising နီၤ, တၢ်မၤစၢၤလၢကီၢ်ပယီၤဒီဘ့ၣ်နီၤ, ဖဲန့ၣ်န့ၣ် ပတထံၣ်ကဲဆိပှၤကညီဟဲအါဘၣ်နီၤ, ဒီးလီၤသးဘၣ်ဒိတမံၤဘၣ်မနုၤဃိလဲၣ် ပကဘၣ်မၤသကိးတၢ်ဒီးကလုာ်ဂၤမးန့ၣ် ပတၢ်ထံၣ်တၢ်နၢ်ပၢၢ် ပမ့ၢ်အိးထီၣ်ဝဲဒၣ်ပသးနီၤ, ပမ့ၢ်မ့ၢ်ဝဲဒၣ်ပှၤလၢ open minded မးန့ၣ်နီၤ, အဝဲန့ၣ်ပဒုးဝဲဒၣ်ပထံပကီၢ်ကန့ၢ်မ့ၢ်ဧါနီၤ, ပသးလီပထံပကီၢ်ဘၣ်ဆၣ်ဒီးပတၢ်ပာ်သးပတီၢ်မ့ၢ်အံၤ ပမၤသကိးတၢ်ဒီးပှၤဂၤမ့ၢ်သ့မ့ၢ်တသ့ဘီဒ်န့ၣ်နီၤ, ပတၢ်နာ်န့ၢ်လိာ်သးနီၤ, ပ build relationship မ့ၢ်တန့ၢ်အီၤဒ်န့ၣ်နီၤ, ပတမ့ၢ်ပှၤလၢအပတီၢ်ထီၣ်ဘးဒ်လၢကအိၣ်ဒီးထံကီၢ်ဘၣ်မ့ၢ်ဧါနီၤ, နကွၢ်ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် မၤသကိးတၢ်ဒီးထံဒိၣ်ကီၢ်လဲၢ်အဂၤလီၤမ့ၢ်ဧါနီၤ, အဃိန့ၣ် အစှၤကတၢၢ်ဖဲလၢတိုင်းရင်းသားကလုာ်ဒူၣ်ခဲလၢာ်မၤသကိးတၢ်နီၤ, တဲပယီၤတဘၣ်ဂ့ၤဘၣ်ဂ့ၤသ့ၣ်န့ၣ်နီၤ ဟဲမၤသကိးနီၤ, ဃုသ့ၣ်ညါလိာ်သး ဘၣ်မနုၤဃိလဲၣ်, ဒုၣ်ဒါသုးမီၤစိရိၤမၤလီၤဖးဝဲလၢအနံၣ်လၢပလဲၤ 70 ဘျဲၣ်မ့ၢ်ဧါ, ကီၢ်ပယီၤန့ၣ် အိၣ်ဒီးကလုာ်ဒူၣ်လၢအအိၣ်ဒီးတၢ်ဆဲးတၢ်လၤဃံလၤန့ၣ် ပတန့ၢ်ရ့လိာ်ဘၣ်သးဘၣ်မ့ၢ်ဧါ, အဃိန့ၣ် ပဟဲတုၤလၢကီၢ်ချၢဝဲအံၤန့ၣ် ပန့ၢ်ရ့လိာ်သးန့ၣ် ပကဘၣ်သူၣ်ထီၣ်က့ၤဝဲဒၣ် တၢ်ရ့လိာ်သးနီၤ, အဃိန့ၣ် ပှၤလၢဟ့ၣ်လီၤတၢ်မၤစၢၤလၢစုပူၤအီၤဒ်န့ၣ် တံသးစူၤမူနီၤ, အဝဲအိၣ်ဝဲဒၣ်လၢ Saint Paul Minnesota ဝဲအံၤနီၤ. အဝဲဟ့ၣ်လီၤဝဲဒၣ်ခံပီၢ် ဒီးအဝဲတနံၤအဝဲကိးကဒီးယၤ phone တဲဒၣ် ဖိဒိၣ်မုၣ်နီၤ ကဟ့ၣ်အါထီၣ်ကဒီးတပီၢ်ဘီန့ၣ်န့ၣ် ယလဲၤအီၤန့ၣ် အဝဲဟ့ၣ်အါထီၣ်ကဒီးဝဲဒၣ် စ့ dollar တပီၢ်နီၤ, အဝဲန့ၣ်ခဲလၢာ်ခဲဆ့န့ၣ် 300 dollar နီၤ, အဝဲန့ၣ်တံသးစူၤမူ အဝဲအိၣ်ဟဲစ့ၢ်ကီးဝဲဒၣ်လၢမဲၢ်ရမိၢ်, အိၣ်ဟဲလၢမဲၢ်ရမိၢ်နွံအ့ၣ်စ့ၢ်ကီးလီၤမ့ၢ်နီၤ, မ့ၢ်ဝံၤန့ၣ် တံမီၢ်ပ့း, တံမီၢ်ပ့းန့ၣ် အဝဲအိၣ်ဝဲဒၣ်လၢ Wisconsin နီၤ, တံမီၢ်ပ့းလၢ Wisconsin တၢ်ဘျုးဒိၣ်မးနီၤ, အခီၣ်ထံးအဝဲကဆှၢတပီၢ် ဘၣ်ဆၣ်ဒီးဆှၢဝဲဒၣ်ဒီးအစေတနာနီၤ, အတၢ်သးဝံၣ်အါထီၣ်ဒီးအဝဲဆှၢဝဲဒၣ် တပီၢ် 40 နီၤ, ဒီးအဝဲန့ၣ် စီၤဖီထူမိၢ်နီၤ, စီၤဖီထူမိၢ်န့ၣ် ပမုၢ်ဂၤစီၤဖီထူမိၢ်န့ၣ် အဝဲအိၣ်ဝဲဒၣ်လၢ Des Moines နီၤ, တံဘံယၤနီၤ, တံဘံယၤန့ၣ်က့ အဝဲမၤစၢၤတၢ်ထီဘိလီၤနီၤ, လၢဟ့ၣ်လီၤလၢကျဲအဂၤသ့ၣ်တဖၣ်မ့ၢ်နီၤ, အဝဲမၤစၢၤစ့ၢ်ကီးဝဲဒၣ် 100 dollar နီၤ, မ့ၢ်ဝံၤန့ၣ် မုၢ်ယံၤဝါမိၢ်နီၤ, ဟံၣ်ဖိဃီဖိ အဝဲသ့ၣ်အိၣ်ဝဲဒၣ်လၢ Idaho နီၤ, အဝဲန့ၣ် ပာ်ဖှိၣ်ဝဲဒၣ်ခံဒူၣ်ဒီးအဒီပုၢ်ဝဲၢ်သ့ၣ်န့ၣ်နီၤ, မၤစၢၤဝဲဒၣ်လၢစ့ dollar န့ၣ် 500 dollar မ့ၢ်နီၤ, အဃိန့ၣ် အဝဲဆှၢလီၤဝဲဒၣ်တနီၤန့ၣ် ဟ့ၣ်လီၤယၤလၢ cash, တနီၤန့ၣ်ဆှၢလီၤလၢယဘၣ်ဝဲဘၣ်ဆၣ်ဒီးယမၤနီၣ်ဒီးယဒုးသ့ၣ်ညါဝဲဒၣ် ခိၣ်နၢ်လၢပမၤသကိးတၢ်လံ, ဒီးပမ့ၢ်အိၣ်ဖှိၣ်ဒီးပကလဲၤဟ့ၣ်လီၤဒီးအဝဲန့ၣ် ပှၤကဟ့ၣ်က့ၤဝဲဒၣ်သုလံာ်စံးဘျုးလီၤနီၤ, အဃိသတးန့ၣ် ဒုးသ့ၣ်ညါဝဲဒၣ်သုနီၤ, တၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်လၢ အဝဲန့ၣ် ပှၤမၤအီၣ်စံးဘှါယဲနီတဂၤဘၣ်နီၤ, လီၤသးဘၣ်ဒိဒိၣ်မး ယထံၣ်ဒၣ်လၢပှၤမ့ၢ်ကျဲးစၢးမၤတၢ်ဂ့ၤတမံၤတမံၤန့ၣ် ပှၤလဲၤကတိၤဘၣ်ဒိမ့ၢ်နီၤ, ဒီးဒ်န့ၣ် ယၤန့ၣ် တသ့ၣ်ညါလၢပှၤကညီဖိလီၤမုၢ်လီၤဖးညါထဲန့ၣ်ညါဘၣ်နီၤ, ဘၣ်မနုၤဃိလဲၣ် ပအိၣ်လၢကရံၣ်နံၣ်ခါန့ၣ် ပှၤတဲအ့ၣ်ပှၤကီၢ်သူလ့ၤန့ၣ် အၢမးနီၤ လီၤပျံၤမးနီၤ ပှၤတဲက့မ့ၢ်နီၤ, ဒီးတုၤမ့ၢ်လၢနဟဲထံၣ်ဘၣ်အီၤဒ်န့ၣ် အဝဲန့ၣ် အလီၤပျံၤက့နီၤ, ဘၣ်မနုၤဃိတၢ်သးဟ့ဒီးတၢ်သးတလီၤပလိာ်ဘၣ်အိၣ်ညါတဘၢဘၢညါနီၤ, တဘျီခီန့ၣ် ကဲထီၣ်တၢ်သးဘၣ်ဒိလၢယဂီၢ်နီၤ, ဘၣ်မနုၤဃိ ယကဲပှၤကညီဖိတဂၤလၢယဒိၣ်ထီၣ်လၢအဝဲန့ၣ်ကရံၣ်နံၣ်တပၤမ့ၢ်နီၤ, အဃိသတးန့ၣ် ယဟဲလီၤအဝဲန့ၣ် ယဟဲလီၤအိၣ်လၢအဝဲန့ၣ် ဒဲကဝီၤဒီးယမၤလိအါထီၣ်ဘၣ်က့ၤကီၢ်သူလ့ၤအတၢ်စံၣ်စိၤမ့ၢ်ဧါနီၤ, ဒီးယသူၣ်အိၣ်သးအိၣ်ကန့ၣ်မ့ၢ်နီၤ, အဃိသတးန့ၣ် ယထံၣ်ဝဲဒၣ်လၢပှၤကညီဖိကဒဲကဒဲတုၤလၢတၢ်မ့ၢ်ကျဲးစၢးမၤတၢ်တမံၤမံၤတဂၤဂၤန့ၣ် ပှၤအဂၤကတိၤဟးဂီၤတမ့ၢ်ဘၣ် အဲၣ်ခိၣ်နၢ်အီၣ်စ့တၢ်ဒ်ကန့ၣ် ပှၤလံၣ်အီၣ် တၢ်န့ၣ်တမ့ၢ်ဘၣ်နီၤ, အဝဲန့ၣ် ပတဟးမၤကြီတၢ်ကန့ၣ်ဘၣ်မ့ၢ်နီၤ, အဝဲန့ၣ် ဒီးနဆိကမိၣ်သးကွၢ်လၢ နဆိကမိၣ်သးကွၢ်လၢ ပဟးလံၣ်အီၣ်လီအီၣ်သုစ့ကဘူၣ်ဧါနီၤ, ယနီၢ်ကစၢ်တဂၤလၢယတၢ်ပာ်သးနီၤ, ယမၤတၢ်လၢပှၤတဝၢပူၤ ယထံၣ်ဘၣ်ဝဲဒၣ်နီၤ, ပှၤကညီဖိဟဲအိၣ်လၢထံဒိၣ်ကီၢ်လဲၢ်ဝဲအံၤန့ၣ်နီၤ, ဘၣ် struggle မ့ၢ်နီၤ, စံးတၢ်န့ၣ် ဘၣ်ကျဲးစၢးတၢ်ဒီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဆံးအါလဲၣ်န့ၣ်နီၤ, ယဒိသူၣ်ဒိသးမ့ၢ်ဧါနီၤ, ဘၣ်မနုၤဃိနကွၢ်စၢ် ဖံးတၢ်မၤတၢ်လဲၤလူၤနီၤ, တဘျီတခီၣ်န့ၣ် ဟဲလၢအဒ့ၣ်ဖိအဂီၢ်နီၤ, တကျၢလံာ်ကျၢလဲၢ် တကျၢပှၤကျိာ်နာ်က့သ့ၣ်န့ၣ် ဟဲဝဲဒၣ်နီၤ, မၤဝဲဒၣ်လီၤနီၤ, တဘျီခီၣ်န့ၣ် လိၣ်ဘၣ်တၢ်မၤစၢၤလၢအဝဲန့ၣ် ဘၣ်တီထီၣ်တၢ်မၤသ့ၣ်မနုၤသးနီၤ, နကွၢ်န့ၣ်လီၤသးကညီၤမးနီၤ, ဘၣ်မနုၤဃိလဲၣ် တၢ်လၢပှၤမၤသ့ညီညီဖိန့ၣ် ပပှၤကလုာ်မၤတသ့ဘၣ်, ခီဖျိလၢကလုာ်ဒူၣ် ဒိၣ်စိဒီးပယီၤသုးမီၤစိရိၤဆီၣ်တံၢ်မၤနၢၤပှၤမ့ၢ်ဧါနီၤ, အဃိသတးန့ၣ် ပကွၢ်လိာ်သးဒီးပသးကညီၤလိာ်သးမ့ၢ်ဧါနီၤ, ဒီးပှၤဘၣ်မၤတၢ်တဂၤတဂၤနးမးနီၤ, ယအိၣ်လၢယဟဲထီၣ်ပျီလၢ Saint Paul န့ၣ်ယၤနီၤ, ယမ့ၢ်ဟးဘၣ်လၢပှၤ apartment လၢဒ်သိးအလီၢ်လံၤပှၤတကတဲာ်ကတီၤဘၣ် ဒ်သိး apartment ကစၢ်တကတီၤဘၣ်န့ၣ်ယၤ, ယသးဘၣ်ဒိညါနီၤ, အဝဲန့ၣ် ယကတဲလၢကစၢ်သကိးလီၤမ့ၢ်နီၤ, ပကွၢ်ပပှၤကညီဖိသ့ၣ်တဖၣ် ပသးကညီၤမးနီၤ, ဟဲအိၣ်လၢဖဲအံၤဘၣ်မၤတၢ်ညါနီၤ, ဘၣ်ဒ်န့ၣ် ဘၣ်ဃုဖံးဃုမၤ ဘၣ်လုၢ်အီၣ်ဒံဖိ ဒံဖိနၢ်မ့ၢ်တလိၤဘၣ်န့ၣ်နီၤ, တၢ်ကီတၢ်ခဲ တဘျီတခီၣ်န့ၣ် တၢ်မၤ တနၢ်ပၢၢ်တၢ်ဘၣ်လံာ်လဲၢ်မ့ၢ်ဟဲန့ၣ် တၢ်ကိၢ်တၢ်ဂီၤဘၣ်မ့ၢ်နီၤ, ပမ့ၢ်ကွၢ်လၢ apartment တနီၤဒီး တၢ်ပှၤတနီၤနီၤဒီး ဟဲအိၣ်လၢအမဲရကၤန့ၣ် ဟဲလၢအဒံၣ်အဖိဂီၢ်လီၤမ့ၢ်နီၤ, ကစၢ်တကျၢဘၣ်နာ်က့မ့ၢ်ဧါနီၤ, ဘၣ်မၤညါတၢ်န့ၣ် နမၤတၢ်နာ်က့ 1 နၣ်ရံၣ် 15 ဘၣ် 16 ဘၣ်မ့ၢ်ဧါ, တၢ်ပှ့ၤကလံၤထီၣ် နဘၣ်လီၤညါဟံၣ်လဲဃီလဲဒ်သိး apartment န့ၣ် ခိးပီၤခွံပီၤတမၢသ့ၣ်မ့ၢ်ဧါနီၤ, နငါအိၣ်ဖးမဲာ်န့ၣ်လီၤလၢအပှ့ၤဘၣ်ယၤ, အပှ့ၤဘၣ်ဒီးပှၤတကတဲာ်ကတီၤန့ၢ်ဘၣ်နီၤ, နလဲၤန့ၣ် ဘၣ်အီၣ်ဘၣ်သ့ၣ်ညါနီၤ, ပကွၢ်န့ၣ် ပသးကညီၤမ့ၢ်နီၤ, အဃိသတးန့ၣ် တဘၣ်ဆိကမိၣ်လၢအဝဲန့ၣ် ပဃ့သုတိၢ်မၤဘူၣ်ကကၢအံၤဒီးလၢ ပကထၢနုာ်လၢပကစၢ်ထၢၣ်ပူၤတဂ့ၤနီၤ, အဘူးကတၢၢ်ကတဲလၢယနီၢ်ကစၢ်တဂၤနီၤ, လ့တက့ၤန့ၣ် ယအီၣ်ယသးတတူၢ်ဘၣ် တလီၤနီတစဲးဘၣ်, ဘၣ်မနုၤဃိလဲၣ်နီၤ, အမ့ၢ်ဝဲဒၣ်သုကပၢၤကဝါမ့ၢ်ဧါနီၤ, အမ့ၢ်ဝဲဒၣ်သုကပၢၤကဝါနီၤ, သုမၤတၢ်ဒီးအဝဲန့ၣ် သုသးအိၣ်ဘၣ်ဒ်န့ၣ် သုဟ့ၣ်လီၤနီၤ, တၢ်တမ့ၢ်လၢပကဲဒိၣ်နီတဂၤဘၣ်မ့ၢ်ဧါနီၤ, ဘၣ်ဆၣ်ဒီးဘၣ်မနုၤဃိပတကဲဒိၣ်ဘၣ်ဒီး ဘၣ်မနုၤဃိပထၢဒံးတၢ်မၤစၢၤလဲၣ်မ့ၢ်ဧါနီၤ, ဘၣ်မနုၤဃိ ပမ့ၢ်တမၤန့ၣ် ပှၤဂၤကမၤစၢၤကအိၣ်ဧါနီၤ, လၢအပူၤကွံာ်တနွံန့ၣ် ပထံၣ်ဘၣ်ဝဲဒၣ်လၢ အမဲရကၤနီၤ လဲၤတ့ၢ်လီၤန့ၢ်ဝဲဒၣ်ပှၤလၢ Gaza သ့ၣ်တဖၣ် တၢ်အီၣ်တၢ်အီလၢ drone နီၤ ဆိဒံး ပဝဲပှၤကညီန့ၣ် ပှၤဟဲတ့ၢ်လီၤန့ၢ်ပှၤတၢ်အီၣ်ကၢန့ၣ်တဂၤဂၤ နီတဂၤဘၣ်မ့ၢ်ဧါ, အဃိသတးန့ၣ်နီၤ ပအီၣ်မ့ၤသိဆ့ ပသူၣ်ဆးသးဖးလီၤမ့ၢ်ဧါနီၤ, တဘျီခါန့ၣ် သုလဲၤခီဖျိဘၣ်တၢ်ကီတၢ်ခဲနီၤ သုဘၣ်ဃ့ၢ်မှံဟးဖျိးနီၤ, တၢ်အီၣ်တၢ်အီတအိၣ် ကသံၣ်ကသီတအိၣ် ပှၤအိၣ်လၢကီၢ်ချၢလၢကမၤစၢၤတအိၣ်နီတဂၤဘၣ်မ့ၢ်ဧါနီၤ, အဃိသတးန့ၣ် လၢတၢ်ဒိသူၣ်ဒိသးဒ်အဖီခိၣ်ဒီး ပအဲၣ်ဒိးနီၤ မၤန့ၢ်က့ၤပထံပကီၢ် ပအဲၣ်ဒိးမၤန့ၢ်တၢ်သဘျ့အဃိန့ၣ်နီၤ, ပှၤလၢအဒုးတၢ်လၢတၢ်မဲာ်ညါဆၢန့ၣ် ယတဲသုနီၤ ဒီပုၢ်ဝဲၢ်နီၤ ဝံသးစူၤတဘၣ်ကဒူးကဒ့ၣ်ဝဲဒၣ်လၢအဝဲန့ၣ် ခိၣ်နၢ်သ့ၣ်မ့ၢ်ဟူးဂဲၤဒီးမ့ၢ်ဃ့တၢ်မၤစၢၤန့ၣ် ဝံသးစူၤကဒူးကဒ့ၣ်တဂ့ၤ ဘၣ်မနုၤဃိလဲၣ်, ဟ့ၣ်မ့ၢ်တန့ၢ်ဘၣ်န့ၣ် တလိၣ်ဟ့ၣ်ဘၣ်နီၤ, ဟ့ၣ်မ့ၢ်တကဲဘၣ်န့ၣ် တလိၣ်ဟ့ၣ်ဘၣ်, ဘၣ်ဆၣ်ဒီးတဘၣ်တဲဆါဒီး ဟးတဲလၢပှၤမၤအီၤစံးပှၢ်ယဲၢ်ကၢဘၣ်ဒံး, ဘၣ်မနုၤဃိန့ၣ် နက့ၤလီၤထံၣ်နီၤ ပှၤလၢအကဲဘူးသုးန့ၣ် အသ့ၣ်ညါဝဲဒၣ်လီၤ, ပှၤလၢအမ့ၢ်တကဲဘူးသုး မ့ၢ်ဒိၣ်ထီၣ်လၢဒဲကဝီၤဒီး ဟဲအိၣ်လၢတၢ်မုာ်တၢ်ခုၣ်ဆၢန့ၣ် ကတဲပျးသုနီၤ, ပက့ၤလီၤန့ၣ် ထံၣ်ပှၤသုးဖိသ့ၣ်တဖၣ်န့ၣ် တနီၤန့ၣ် ခီဖံတအိၣ်ဘၣ်နီၤ, ခီဖံတအိၣ်ဘၣ်န့ၣ် တမ့ၢ်လၢခိၣ်နၢ်တဟ့ၣ်အီၤစ့ၢ်ဘၣ်နီၤ, နထံၣ်လီၤကီၢ်ပူၤတၢ်ဒုးတၢ်ယၤအိၣ်န့ၣ် စံးပှၢ်ယဲၢ်တၢ်မနုၤမတၤမးတလဲၤဘၣ်မ့ၢ်ဧါနီၤ, အဃိသတးန့ၣ် ခီဖံတအိၣ်ဘၣ်နီၤ, တၢ်အီၣ်တၢ်အီသ့ၣ်တဖၣ်န့ၣ် အီၣ်မ့ၤဒီးအံသၣ်လီၤနီၤ, ဘၣ်ဆၣ်ဒီးန့ၣ် ယိၤထီၣ်ကျိလဲၤလၢတၢ်မဲာ်ညါမ့ၢ်ဧါ, အဟ့ၣ်လီၤဝဲအသးတဘၢဘၢညါ အဟ့ၣ်လီၤဝဲအသးသမူမ့ၢ်ဧါနီၤ, အဃိသတးန့ၣ် ဝဲပဟ့ၣ်လီၤမတၤဒ်လဲၣ်, ပဟ့ၣ်လီၤမ့ၢ်သ့လၢပစ့တပီၤဖိခံပီၤဖိနီၤ, လၢပသးအိၣ်န့ၣ်ယါ ပမၤန့ၣ်မ့ၢ်နီၤ, ကဲဝဲဒၣ်တၢ်ဘျုးတၢ်ဆိၣ်ဂ့ၤလီၤမ့ၢ်ဧါနီၤ, အဃိသတးန့ၣ် တၢ်လၢပဟ့ၣ်တၢ်န့ၣ်မ့ၢ်နီၤ, ပဟ့ၣ်လၢတၢ်ဒုးတၢ်ယၤလၢပထံကီၢ်အဂီၢ်မ့ၢ်ဂ့ၤ, ပဟ့ၣ်လၢပှၤဃ့ၢ်မှံဟးဖျိးမ့ၢ်ဂ့ၤ, တၢ်မၤဘူၣ်ခဲလၢာ်လီၤ. Why ဘၣ်မနုၤဃိလဲၣ်, သုဆိကမိၣ်ဝဲဒၣ်အံၣ်စရ့လးတဝဲန့ၣ်နီၤ, လၢညါန့ၣ် ကထူၣ်ဖျဲးထီၣ်ဝဲဒၣ်လၢ တၢ်စိာ်မၢကဲကုၢ်ဒၣ်လဲာ် ကစၢ်ယွၤဆှၢလီၤဝဲဒၣ်စီၤမိၤၡ့ညါမ့ၢ်ဧါနီၤ, အဃိန့ၣ် သုတဆိကမိၣ်လၢ ကစၢ်ယွၤအဲၣ်ဒိးလၢသုကမၤစၢၤက့ၤသုထံသုကီၢ်ယါ, သုဆိကမိၣ်လၢသုမၤစၢၤက့ၤသုဟ့ၣ်လီၤတၢ်မၤစၢၤဝဲအံၤန့ၣ်နီၤ, ကဲဝဲဒၣ် အဝဲန့ၣ် သုဟ့ၣ်လီၤခီလီၤတမ့ၢ်ဘၣ်နီၤ, အဃိန့ၣ်နီၤ အဝဲန့ၣ် ပကဘၣ်ပာ်သးလဲၤလဲၤမ့ၢ်နီၤ, မ့ၢ်ဝံၤန့ၣ် ပှၤမ့ၢ်တဲဒၣ်န့ၣ် အမ့ၢ်တုၤလဲၣ် တမ့ၢ်တုၤလဲၣ်န့ၣ် ဃုသ့ၣ်ညါမ့ၢ်နီၤ, ပှၤတနီၤနီၤန့ၣ် တဲသ့တဲဘၣ်လီၤ, တမ့ၢ်က့ၤထံၣ်လၢမဲာ်သးဒီး တမ့ၢ်လၢရ့လၢခိၣ်နၢ်ဒီး သ့ၣ်ညါဝဲဒၣ်လၢ တၢ်မၤစၢၤဒီး မၤစၢၤတၢ်နီတမံၤဘၣ်နီၤ, တမၤစၢၤတၢ်နီတမံၤဘၣ်, ပှၤမ့ၢ်မၤတမံၤမံၤန့ၣ် တဲအါလဲလဲလီၤ, အဃိသတးန့ၣ် ကွၢ်နီၤ, ပှၤတဂၤလၢအမ့ၢ်ကတိၤဆါတၢ် ပှၤတဂၤလၢအမ့ၢ်ကတိၤဟးဂီၤတၢ်န့ၣ် ကွၢ် အမၤဝဲဒၣ်ဆံးအါလံလဲၣ်နီၤ, အယိဘူၣ်ကျိတဘျီဘျီဧါ, အလဲၤဘူးလၢတၢ်မဲာ်ညါတဘျီဘျီလံဧါ, အဟးဘူးလၢကျိချံပှၤသးဒီးတၢ်သံအကဒုကစၢၢ်ကစုပူၤတဘျီဘျီလံဧါ, မ့တမ့ၢ်ဘၣ်ဒီးအစှၤကတၢၢ်န့ၣ် အထၢစၢၤတၢ်မၤစၢၤဒီးအက့ၤလီၤမၤစၢၤတဘျီဘျီလံဧါ, မ့ၢ်တအိၣ်နီတဘျီဘၣ်န့ၣ်နီၤ, မ့ၢ်အတဲဒၣ်န့ၣ် အမ့ၢ်ကီးစ့ဧါနီၤ, နကဘၣ်သံကွၢ်လီၤနသးမ့ၢ်နီၤ, အဃိန့ၣ် ပကဲပှၤဒိကနၣ်တၢ်ဖိစ့ၢ်ကီးန့ၣ် ပကဘၣ်မ့ၢ်ဒၣ်ပှၤဒိကနၣ်တၢ်လၢ educate နီၤ, ပကဘၣ်မ့ၢ်ပှၤဒိကနၣ်တၢ်လၢ အဝဲန့ၣ် အအိၣ်ဒီး တၢ်ကူၣ်သ့စ့ၢ်ကီးနီၤ, ပကစၢ်ဘၣ်ပဲာ်ထံနီၤဖး ကဲမတၤဂၤတဲဝဲဒၣ်တၢ်ဝဲအံၤန့ၣ် အလဲၤန့ၢ်ဝဲဒၣ်လၢဖဲလဲၣ်, မ့ၢ်အတဲဝဲခီဖျိလၢအတဲဒၣ်သ့ဒီးတဲဒၣ်မုာ်ဒီးကခီၣ်တဲဝဲဒ်န့ၣ်ဧါ, မ့တမ့ၢ်ဘၣ်ဒီး မ့ၢ်အန့ၢ်ဘၣ်ဝဲဒၣ် တၢ်ကစီၣ်သ့ၣ်တဖၣ်ဒီးတၢ်ဂ့ၢ်တၢ်ကျိၤဒီးအမိၢ်လံၤမိၢ်ပှၢ်အိၣ်ဧါနီၤ, တၢ်သ့ၣ်တဖၣ်န့ၣ်နီၤ ပကဘၣ်ဆိကမိၣ်ကၠီၤထံ ဒီးပကဘၣ်ကွၢ်စ့ၢ်ကီးပှၤတဂၤ character နီၤ, ပှၤအိၣ်တနီၤနီၤန့ၣ် ထံၣ်ထဲပှၤဂၤတၢ်အၢလီၤနီၤ, ပှၤတၢ်ဂ့ၤန့ၣ်တထံၣ်နီတဘျီဘၣ်နီၤ, ဒီပုၢ်ဝဲၢ်နီၤ, ပှၤဒ်န့ၣ်သ့ၣ်တဖၣ် နမ့ၢ်ဒိကနၣ်တၢ်ကတိၤန့ၣ် နကကဲထီၣ်စ့ၢ်ကီးပှၤဒ်န့ၣ်လီၤနီၤ, အဃိသတးန့ၣ်နီၤ တၢ်လၢနကြၢးဟး share န့ၣ် နကဘၣ်ဟး share နီၤ, တၢ်ကတိၤဒိစံးဝဲဒၣ်မ့ၢ်ဧါနီၤ, နအိၣ်လၢပှၤမၤညၣ်အခီၣ်ထံးဒီး နကဲထီၣ်ပှၤမၤညၣ်ဖိ, နအိၣ်လၢပှၤဟးခးတၢ်ဖိအခီၣ်ထံးဒီး နကဲထီၣ်ပှၤဟးခးတၢ်ဖိလီၤနီၤ, နမ့ၢ်ဒိကနၣ်ပှၤလၢအဂ့ၤလၢပှၤလၢအကတိၤတၢ်လၢအဘျုးအဖှိၣ်အိၣ်န့ၣ် နကကဲထီၣ်နသးကကဆှီ, နကကဲထီၣ်ပှၤလၢအသးအိၣ်မၤစၢၤတၢ်နီၤ, ဘၣ်ဆၣ်ဒီးနမ့ၢ်ကဒိကနၣ်ပှၤလၢ ပဲာ်အၢပဲာ်သီတၢ် ဆိးတၢ်ထုးတၢ်ဒီးတဲဆါပှၤဂၤလၢလဲၤထီဘိန့ၣ် နသးပူၤန့ၣ် ကပှဲၤဒီးတၢ်သူၣ်ခံသးခံလီၤ. မ့ၢ်ဧါ, ယၤန့ၣ် အါစုအါဘျီဘျီခီ ပှၤဆှၢန့ၢ်တၢ်အံၤတဒိကနၣ်ဘၣ်န့ၣ် ကဲဒ်လဲၣ်, တမ့ၢ်လၢယတပာ်ထီၣ်ထီသးဘၣ်, ယဟးဆှဲတၢ်ဆိၣ်တၢ်ထုနီၤ, ဘၣ်မနုၤဃိယဒိကနၣ်မ့ၢ်အါန့ၣ်ဧါ, ယသးပှ့ၤထီၣ်က့မ့ၢ်ဧါနီၤ, ယသးပှ့ၤထီၣ်န့ၣ် ယဘၣ်တၢ်တဲဆၢမ့ၢ်ဧါနီၤ, အဃိသတးန့ၣ် ယဟးဆှဲမ့ၢ်နီၤ, တမ့ၢ်လၢယတပာ်လုၢ်ပာ်ပှ့ၤဘၣ်ဘၣ်နီၤ, တၢ်လၢအလုၢ်အပှ့ၤတအိၣ်ဘၣ်, တၢ်လၢအမ့ၢ်တကဲဘျုးလၢနဂီၢ်ဘၣ်န့ၣ်နီၤ တလိၣ်ဒိကနၣ်ဘၣ်နီၤ, အဃိန့ၣ် ယအဲၣ်ဒိးစံးဘျုးဝဲဒၣ် ဒီပုၢ်ဝဲၢ်လၢ အအိၣ်ဒီးတၢ်နာ်လၢပှၤလၢအလဲၤတၢ်လၢတၢ်သံအကဒုကစၢၢ်ကစုပူၤလၢအဟ့ၣ်လီၤသးသမူလၢအဒုးတၢ်သ့ၣ်တဖၣ်အဂီၢ်နီၤ, ခဲအံၤန့ၣ် တၢ်ဒုးဆိမးနီၤ, ဝံသးစူၤနီၤ တဘၣ်ဒိကနၣ်ထဲပှၤတဲကြီတၢ်လၢ YouTube ပူၤဒံး, နုာ်လီၤဖးတၢ်ကစီၣ်နီၤ ခေတ်သစ် ကန်တရဝတီနီၤ, နအဲၣ်ဒိးကွၢ်ကရံၣ်နံၣ်တၢ်ကစီၣ်လဲၤလၢ ကန်တရဝတီ, နအဲၣ်ဒိးကွၢ်ကီၢ်ပယီၤတၢ်ကစီၣ်ဒီဘ့ၣ်န့ၣ် လဲၤလၢ ခေတ်သစ် ဖဲန့ၣ် ပာ်ဖျါထီၣ်ဝဲဒၣ်တၢ်ဒုးတၢ်ယၤလၢတၢ်လီၢ်ကိးပူၤနီၤ, မ့ၢ်ဝံၤန့ၣ် Myanmar Now နီၤ, တၢ်သ့ၣ်တဖၣ်န့ၣ်ယါနီၤ အဝဲသ့ၣ် update ဝဲဒၣ်တၢ်ကစီၣ်လၢအမ့ၢ်တီတဖၣ်ထီဘိမ့ၢ်နီၤ, အဃိန့ၣ် သုလဲၤဒိကနၣ်သုလဲၤဖးနီၤ. အဃိန့ၣ် ပမ့ၢ်ဟးဒိကနၣ်ထဲလီၤလၢပှၤ opinion နီၤ, စံးတၢ်န့ၣ် ပှၤတၢ်ဆိကမိၣ်အီၤဒ်န့ၣ် ပှၤတနီၤနီၤအပျုၢ်အဆိကမိၣ်တၢ် ဒ်သိးပှၤပျုၢ်လီၤမ့ၢ်ဧါ, ပှၤတနီၤနီၤအသူၣ်ကံၢ်သးကံၢ်ပူၤန့ၣ် အိၣ်ထဲတၢ်ခံးတၢ်နၤတၢ်အၢတၢ်သီ ဆိကမိၣ်ဒၣ်တၢ်ခံးတၢ်နၤ ကဘၣ်ဃုပှၤဝဲန့ၣ် တၢ်ကမၣ်ဒ်လဲၣ်, တၢ်မ့ၢ်တမံၤမံၤန့ၣ် ပှၤမ့ၢ်မၤတၢ်တမံၤမံၤန့ၣ် okay တၢ်တခါအံၤဒ် ယကဘၣ်တဲဆါဒ်လဲၣ် ကအိၣ်ဝဲဒၣ်မ့ၢ်ဧါနီၤ. အဃိသတးန့ၣ် နမ့ၢ်အဲၣ်ဒိးလၢနသးကဆှီန့ၣ် ဟးဆှဲဝဲဒၣ်တၢ်တဂိာ်တသီၣ်ဒ်န့ၣ်သ့ၣ်တဖၣ်နီၤ. ယစံးဘျုးဝဲဒၣ်ကယဲၢ်ပှၤကိးဂၤဒဲးလၢ အမၤသကိးဝဲဒၣ်လၢ campaign သီသံခိၣ်ဝဲအံၤနီၤ. အဝဲန့ၣ် နမ့ၢ်အဲၣ်ဒိးလၢကီၢ်သူလ့ၤ တၢ်သဘျ့ကန့ၢ်အီၤဒ်န့ၣ်နီၤ နကဘၣ်ဂဲၤလိာ်မ့ၢ်ဧါနီၤ. နမ့ၢ်တဂဲၤလိာ်ဘၣ်ဒီး နမ့ၢ်ဆ့ၣ်နီၤပဲာ်အၢပဲာ်သီလၢန့ၣ် တၢ်သဘျ့ကန့ၢ်ဧါ. ဘၣ်မနုၤဃိလဲၣ် ပထံပကီၢ်န့ၣ် ကဲဒၣ်ကီၢ်ဖိဃဲလီၤမ့ၢ်ဧါနီၤ. အဝဲန့ၣ် မုၢ်ကျိၤဝဲၤကွာ်ဒီးမၤတသ့ဘၣ်နီၤ. ခိၣ်နၢ်တနီၤကျဲးစၢးမၤဝဲဒၣ်လၢတၢ်ဒုးတၢ်ယၤအပူၤကန့ၣ်သ့ၣ် ကအိၣ်ဝဲဒၣ် ဘၣ်ဆၣ်ဒီး တဘျီခီန့ၣ် politics န့ၣ် ပှၤထံၣ်တရှဲဘၣ်မ့ၢ်နီၤ. ဘၣ်ဆၣ်ဒီး ယအဲၣ်ဒိးစံးတၢ်န့ၣ်နီၤ သုမ့ၢ်ဆီၣ်ထွဲဝဲဒၣ်နီၤ ဘၣ်မနုၤဃိန့ၣ် သု မိၢ်ပၢ်သ့ၣ်တဖၣ်လၢအဃ့ၢ်မှံဟးဖျိးသ့ၣ်တဖၣ်မ့ၢ်ဧါ, ဃ့ၢ်မှံဟးဖျိးဘူးသ့ၣ်တဖၣ်န့ၣ် ယတဲဘၣ်သု ဘၣ်မနုၤဃိလၢဒုၣ်ဒါတဝဲန့ၣ် ဘၣ်ဟဲထီၣ်လၢသုဒူသဝီဒီးမၤသံမၤဝီသုဒီးမၤအၢမၤနးသုဒီး နီၢ်ကံၣ်သုဒီးဒွဲၣ်အူသုဒူသဝီလဲၣ်. တအဲၣ်ဒိးဝဲဒၣ်လၢသုကဲထီၣ်ဝဲဒၣ် တၢ်ဘၣ်ဘျုး တၢ်ဆီၣ်ထွဲလၢ အဝဲန့ၣ် တၢ်ပၢၢ်ဆၢအဂီၢ်ဘၣ်နီၤ, တအဲၣ်ဒိးဝဲဒၣ်ဘၣ်. အဃိသတးန့ၣ် ပဟဲတုၤလၢအမဲရကၤလံမ့ၢ်ဧါ, ပယီၤဟဲဒွဲၣ်ဝဲဒၣ်ပဒူသဝီသ့ဒံးဧါ တသ့ဘၣ်. ပယီၤဟဲမၤဟးဂီၤပဘုဖီသ့ဒံးဧါ တသ့လၢၤဘၣ်. ပယီၤဟဲမၤသံမၤဝီပှၤမၤတရီတပါပှၤသ့ဒံးဧါ တသ့လၢၤဘၣ်. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ဆၢကတီၢ်လၢနကဘၣ်ဂဲၤဆၢထၢၣ်ဒီးပျးက့ၤဝဲဒၣ်အဝဲသ့ၣ်. နနီၢ်ကံၣ်ထီၣ်ယၤလၢယဟံၣ်ယဃီလၢယဒူသဝီဘၣ်ဆၣ်ဒီးနီၤ တၢ်အၢလၢနဒုၣ်ဒါမၤန့ၣ် ကစၢ်ယွၤဒုးကဲထီၣ်လၢတၢ်ဆိၣ်ဂ့ၤ, နဟဲတုၤလၢအမဲရကၤလၢအဝဲသ့ၣ်ထီၣ်ဘူးနၤတသ့လၢၤဘၣ်. အဃိသတးန့ၣ် မၤစၢၤ, မၤစၢၤစ့ၢ်ကီးနီၤ. နမ့ၢ်မၤစၢၤန့ၣ် နမ့ၢ်ဃုဖိန့ၣ်နီၤ ဒုၣ်ဒါတဝဲန့ၣ် ကပျံၤတၢ်နီၤ. ယတဲလီၤ campaign သီသံခိၣ်နီၤ, ယတဲလီၤဝဲဒၣ်အဝဲသ့ၣ်အဂ့ၢ်န့ၣ် သုဆိကမိၣ်ဝဲဒၣ်လၢ YouTube အဝဲန့ၣ်ပှၤမၤတၢ်အပူၤဒီး Facebook သ့ၣ်န့ၣ် ဒုၣ်ဒါသ့ၣ်တအိၣ်ဘၣ်န့ၣ် သုဆိကမိၣ်ဧါ. အိၣ်ခဲလၢာ်လီၤ. အ block ယၤပှဲၤဘျီလဲၣ်နီၤ, အမၤဝဲဘၣ်ဆၣ်ဒီးယတခဲဘၣ်. အဝဲ block ယၤအဃိ မၤဟးဂီၤ YouTube အဃိ ယမ့ၢ်တန့ၢ်ဘၣ်စ့သ့ၣ် ယတခဲဘၣ် ယတလီၤဒိဘၣ်နီၤ. တၢ်လၢယလိၣ်တဲန့ၣ် ယကတဲလီၤနီၤ. အဃိသတးန့ၣ် ယၤန့ၣ် ယမ့ၢ်တဲတမံၤန့ၣ်နီၤ ယတဂုာ်ယလီၢ်ခံဘၣ်မ့ၢ်နီၤ. အဃိသတးန့ၣ် ယအဲၣ်ဒိးတဲဝဲဒၣ်သုနီၤ, တဘၣ်သးဒ့ဒီ, တဘၣ်သးကဒံကဒါတဂ့ၤနီၤ. နမ့ၢ်သးဒ့ဒီသးကဒံကဒါန့ၣ် နတၢ်ပၢၢ်ဆၢဝဲအံၤန့ၣ် လဲၤဝဲဒၣ်လၢအကျဲကတၢၢ်တတုၤနီတဘျီဘၣ်နီၤ. ယတဃ့ၢ်ဘူးဝဲဒၣ်ပယီၤနီတဘျီဘၣ်နီၤ. ဘၣ်ဆၣ်ဒီးတၢ်မၤအၢမၤသီအဂၤလၢပတူၢ်ဘၣ်ဒုးအိၣ်လီၤမ့ၢ်နီၤ. ဘၣ်ဆၣ်ဒီးယအဲၣ်ဒိးစံးတၢ်န့ၣ် သုဃ့ၢ်ဘူးဝဲဒၣ်ပယီၤ အမၤဟးဂီၤသုဒူသဝီ, သုကၠိကီၢ်သရိာ်စိမိၣ် အမၤသံမၤဝီသုဘူးတံၢ်ဆွေမျိုး သုဒံၣ်သုဖိကိၣ် အမၤတရီတပါသုန့ၣ် ကအိၣ်ဝဲဒၣ်နီၤ. ခီဖျိလၢအတအဲၣ်ဒိးဝဲဒၣ်လၢသုမၤစၢၤဝဲဒၣ်တၢ်ပၢၢ်ဆၢဘၣ်မ့ၢ်ဧါ. ဘၣ်ဆၣ်ဒီးခဲအံၤန့ၣ် ပအိၣ်လၢအမဲရကၤ, ပအိၣ်လၢ Australia, ပအိၣ်လၢ Canada, ပအိၣ်လၢ Sweden, Norway, Singapore ဟဲထီၣ်ဘူးဝဲဒၣ်ပှၤတသ့ဘၣ်အဃိသတးန့ၣ် ပကဘၣ်ဂဲၤဆၢထၢၣ်ဒီးပျးန့ၢ်ဝဲဒၣ်လၢ အမၤသံမၤဟါမၢ်ပှၤ အမၤလီၤမၢ်ပှၤတသ့ဘၣ်နီၤ. ထီဘိန့ၣ် ပကဆီၣ်ထွဲဝဲဒၣ်တၢ်ပၢၢ်ဆၢ တုၤလၢအမၤနၢၤတၢ်တစုနီၤ. အဝဲန့ၣ်မ့ၢ်ဝဲဒၣ်တၢ်လၢသုကဘၣ်ပျးန့ၢ်ဝဲဒၣ်သုဒုၣ်သုဒါမ့ၢ်နီၤ. တမ့ၢ်ဝဲဒၣ်လၢသုကဘၣ်ကတိၤအၢကတိၤသီလိာ်သးဒီး အဝဲန့ၣ်မၤဟးဂီၤဝဲဒၣ်တၢ်နာ်န့ၢ်လိာ်သးနီၤ. ဒ်န့ၣ်ဘၣ် သုမ့ၢ်မၤကန့ၣ်အီၤန့ၣ် သုဒုၣ်ဒါလၢအ plan လီၤဝဲဒၣ်လၢ ကမၤဟးဂီၤသုသွေးခွဲနီၤ. စံးတၢ်န့ၣ် အမၤလီၤဖးသုသွံၣ်နီၤ. သုကဲပှၤကညီဖိကဒဲကဒဲဒၣ်စဲး သုနာ်န့ၢ်လိာ်သးတသ့လၢၤဘၣ်. သုကဲပှၤကညီဖိကဒဲကဒဲဘၣ်ဆၣ်ဒီး သုသးဟ့လိာ်သး, တၢ်ဝဲန့ၣ်ဒုၣ်ဒါအဲၣ်ဒိးဝဲဒၣ်မ့ၢ်ဧါ. အဃိန့ၣ်နီၤ သးဟ့လိာ်သးတဂ့ၤ, တၢ်ထံၣ်မ့ၢ်တလီၤပလိာ်ဘၣ်ဆၣ်ဒီးန့ၣ် တဘၣ်သးဟ့လိာ်သးတဂ့ၤနီၤ. ကျဲးစၢးဃုကျဲလၢကမၤသကိးတၢ်ဒ်လဲၣ်နီၤ, ဒီးဟးဆှဲးဝဲဒၣ်ပှၤလၢအပဲာ်အၢပဲာ်သီဂ့ၤ အကစၢ်ပှၤကလုာ်ဒီး အတၢ်ဖံးတၢ်မၤသ့ၣ်တဖၣ်နီၤ, ပှၤသ့ၣ်တဖၣ်န့ၣ် တမ့ၢ်လၢအကမၤဂ့ၤသုနီတမံၤဘၣ်နီၤ. သုဒိကနၣ်ဒီးသုသးကံၢ်ပူၤန့ၣ် တၢ်ခံးတၢ်နၤကအါထီၣ်, ဒီးတၢ်လၢအကြၢးလဲၤထီၣ်လဲၤထီန့ၣ် တလဲၤထီၣ်လဲၤထီနီၤ, ကျဲလၢအကြၢးတုၤဝဲဒၣ်လၢဖီတၢၣ်န့ၣ် တမ့ၢ်လၢအတုၤလၢၤဘၣ်နီၤ. အဝဲန့ၣ်မ့ၢ်ဒၣ်ယတၢ်ဟ့ၣ်ခီဟ့ၣ်နီၤဝဲဒၣ်သုလီၤမ့ၢ်နီၤ. အဃိသတးန့ၣ် yes, everything's going well နီၤ, thank you, Annie. ယတဲတမုာ်ဘၣ်နီၤ, အဃိန့ၣ် ယတအဲၣ်ဒိးယဲထီၣ်ဘၣ်နီၤ, တၢ်လၢ တၢ်တဲဝဲဒၣ် say no evil, hear no evil နီၤ, တၢ်လၢတၢ်အၢတၢ်သီန့ၣ် တဘၣ်ယဲထီၣ်အမံၤဘၣ်, ဒီးတဘၣ်တဲဘၣ်နီၤ, တၢ်အၢတၢ်သီန့ၣ် အဝဲလူၤနၤကမးနီၤ. ဆၢမူ, okay, ဆၢမူ နလဲၤဟ့ၣ်လီၤလၢနမါန့ၣ်နီၤ, အဝဲန့ၣ် မ့တမ့ၢ်ဒီး နမ့ၢ်ကဲပိာ်မုၣ်န့ၣ် နလဲၤဟ့ၣ်လီၤလၢနကစၢ်န့ၣ်နီၤ. ယရှဲပၠးတၢ်န့ၣ် တယဲထီၣ်ပှၤမံၤနီတဂၤဘၣ်, ဒီးတမ့ၢ်ယလဲၤတဲအီၤဘၣ်နီၤ. အဃိသတးန့ၣ် if you like him, if you support him, please go နီၤ, ယတခဲဘၣ်နီၤ, တလိၣ်နဟဲကတိၤအၢကတိၤသီဖဲအံၤဘၣ်, ဒီးတလိၣ်နဟဲယဲထီၣ်အမံၤဘၣ်, I don't want to hear that နီၤ. ရှဲရှဲလ့လ့လီၤနီၤ, ယတအဲၣ်ဒိးနၢ်ဟူဝဲဒၣ်လ့ၤတက့ၤဘၣ်မ့ၢ်နီၤ. How to donate နီၤ, ဒီပုၢ်ဝဲၢ်နလဲၤဝဲဒၣ်လၢ campaign သီသံခိၣ်န့ၣ် အ page န့ၣ်သ့, ဒီးန့ၣ် ဘၣ်ယၤအဝဲန့ၣ် link အိၣ်ဝဲဒၣ်လၢပှၤကစၢ်လဲၤ donate direct အိၣ်စ့ၢ်ကီးလီၤမ့ၢ်နီၤ. ဒီးသုမ့ၢ်အိၣ်ဝဲဒၣ်လၢတၢ်လီၢ်ဖဲလဲၣ်ဖဲလဲၣ်အီၤဒ်န့ၣ် ဖဲအံၤန့ၣ် ယကပာ်ထီၣ်ဝဲဒၣ်လၢယ page မ့ၢ်နီၤ, သုဆဲးကျၢဝဲဒၣ် ခိၣ်နၢ်လၢအဘၣ်ထွဲဒီးသုကစၢ်ထံကီၢ်ဒီးသု donate ဝဲဒၣ်သ့စ့ၢ်ကီးနီၤ. ဖဲအံၤန့ၣ် ထံကီၢ်သ့ၣ်တဖၣ်ဒီးပှၤလၢအတူၢ်လိာ်စဲးစ့သ့ၣ်တဖၣ်အိၣ်ဝဲဒၣ်လီၤမ့ၢ်နီၤ. အဃိသတးန့ၣ် သုလဲၤဒီး donate ဝဲဒၣ်ဒ်န့ၣ်သ့စ့ၢ်ကီး, ယက post လီၤဝဲဒၣ်လၢအဝဲန့ၣ် မူအ့ page မ့ၢ်နီၤ, လၢအဝဲန့ၣ် Facebook page တဝဲဖဲန့ၣ်မ့ၢ်နီၤ. True, no one will go and drop off food to our Karen people. We Karen can only do for our Karen people နီၤ. အဃိန့ၣ်နီၤ မတၤမးတမၤစၢၤပှၤဘၣ်နီၤ, ပကစၢ်ဘၣ်မၤစၢၤလိာ်သးနီၤ. ယသုတသးကညီၤပှၤအိၣ်လၢထံလီၢ်ကီၢ်ပူၤယၤ သုဘၣ်တဲဆါလိာ်သးကန့ၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ, ယဲယသးကညီၤတပှၢ်နီၤ, ယကထံၣ်လၢကစၢ်မဲာ်ချံမ့ၢ်နီၤ, ယမၤစၢၤတန့ၢ်ခဲလၢာ်ဘၣ်န့ၣ် တဘျီတခီၣ်န့ၣ် ဒ်သိး ယပာ်ခူသူၣ်လၢယသးပူၤလီၤမ့ၢ်နီၤ, လီၤဂာ်လၢယသးဖှံနီၤ, ပှၤကဆိကမိၣ်လၢ ပှၤလဲၤက့ၤသူၣ်ဖှံသးညီ တသ့ၣ်နီၣ်ပှၤလၢထံလီၢ်ကီၢ်ပူၤဘၣ်, သ့ၣ်နီၣ်လီၤနီၤ. မ့ၢ်ဘၣ်တဲန့ၣ် အဝဲန့ၣ် တၢ်တိာ်ပာ်လၢယကျဲးစၢးလၢကမၤစၢၤန့ၣ် အိၣ်စ့ၢ်ကီးလီၤမ့ၢ်နီၤ, လၢယနီၢ်ကစၢ်တဂၤမ့ၢ်နီၤ. Karen boy, hello. Thank you. Yes, don't listen to negative people နီၤ. ပှၤလၢအကတိၤတၢ်တကိးတသီၣ်န့ၣ် ဒိကနၣ်တဂ့ၤနီၤ. နမ့ၢ်ကဲပှၤကညီဖိန့ၣ် နတကြၢးဒိကနၣ်ဝဲဒၣ်တၢ်ကတိၤလၢအတကိးတသီၣ်ဘၣ် မ့ၢ်ဧါ. တၢ်လၢပှၤကညီဖိန့ၣ် ပမိၢ်ပၢ်ဖံဖုတဲဒၣ်ဒ်လဲၣ်, ပမ့ၢ်လၢပှၤအဲၣ်ပှၤတၢ်တီတၢ်လိၤမ့ၢ်ဧါနီၤ. အဃိသတးန့ၣ် နမ့ၢ်အဲၣ်တၢ်တီတၢ်လိၤန့ၣ် ပှၤတဂၤလၢအမ့ၢ်ကတိၤဒဲဘူၣ်ဒဲဘါ ကတိၤဆါတၢ် ကတိၤဟးဂီၤတၢ်လဲၣ်လဲၣ်န့ၣ် တကြၢးနဒိကနၣ်စ့ၢ်ကီးဘၣ်. အဂၤတမံၤန့ၣ် နမ့ၢ်ကဲပှၤခရံာ်ဖိစ့ၢ်ကီးန့ၣ် တၢ်ကတိၤကန့ၣ် နလဲၤဒိကနၣ်န့ၣ်နီၤ ကဲထီၣ်ဒၣ်တၢ်အၢတၢ်သီဟဲနုာ်လီၤလၢနပူၤလီၤ. ဒီးနမ့ၢ်ကဲဝဲဒၣ်ဒီပုၢ်ဝဲၢ်လၢ Buddha ဒၣ်လဲာ်န့ၣ်နီၤ ဂီၤတမးသိၣ်လိဝဲဒၣ်လၢတၢ်မုာ်တၢ်ခုၣ် ပကဘၣ်ပျၢ်ပှၤတၢ်ကမၣ်, ဂီၤတမးသိၣ်လိဝဲဒၣ်လၢပကဘၣ်ဆီၣ်လီၤသး, ဂီၤတမးသိၣ်လိဝဲဒၣ်လၢပတဘၣ်ဟးရၤလီၤတၢ်လၢအတမ့ၢ်တတီဒ်န့ၣ်ဘၣ် မ့ၢ်ဧါနီၤ. အဃိသတးန့ၣ် နဟဲလီၤတၢ်ဘူၣ်တၢ်ဘါဖဲလဲၣ်ဖဲလဲၣ်ဒၣ်လဲာ်န့ၣ်နီၤ တၢ်သိၣ်လိလၢနီၤ အဝဲန့ၣ် တဘၣ်ကနၣ်ဝဲဒၣ် ပတဲဒ်လဲၣ် တၢ်သကိးတသီၣ်ဘၣ်န့ၣ်အိၣ်လီၤမ့ၢ်နီၤ. တၢ်မူ official channel, what about KNU taking us? What do they take from you? နီၤ, what do they take နီၤ? I don't know နီၤ. ခဲအံၤန့ၣ် တၢ်ဒုးတၢ်ယၤအိၣ်ဝဲဒၣ်လၢတၢ်လီၢ်ကိးပူၤလီၤနီၤ. နမ့ၢ်အဲၣ်ဒိးတဲလၢ KNU န့ၣ် အဲၣ်ဒိးစံးတၢ်န့ၣ် ယၢၤလၢခိၣ်နၢ်လၢတဂၤစုာ်စုာ်အမံၤနီၤ. ဘၣ်မနုၤဃိလဲၣ်, ခိၣ်နၢ်လၢအပူၤကွံာ်လၢအလဲၤပူၤကွံာ်တစိၤစ့ၢ်ကီးန့ၣ် အအီကလိာ်ကဘျၣ်တၢ်အိၣ်စ့ၢ်ကီးလီၤ. ခိၣ်နၢ်လၢခဲအံၤစ့ၢ်ကီးန့ၣ် အအီကလိာ်ကဘျၣ်တၢ်ကအိၣ်စ့ၢ်ကီးလီၤ. ဘၣ်ဆၣ်ဒီးပတဲလၢ campaign သီသံခိၣ်န့ၣ် မ့ၢ်ဝဲဒၣ်ဒုးယၤနီၤ, ဒုးယၤနီၤ, ပှၤဂဲၤလိာ်လၢကမၤန့ၢ်ဝဲတၢ်သဘျ့အဂီၢ်နီၤ. အဃိန့ၣ် စ့န့ၣ်တလဲၤလၢပၢပြးဘၣ်နီၤ. အဃိသတးန့ၣ် စ့န့ၣ်လဲၤလၢဒုးယၤနီၤ, စံးတၢ်န့ၣ်လၢအဝဲန့ၣ် ပှၤလၢအဒုးတၢ်တပၤနီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢဒုးသ့ၣ်ညါသုသ့မ့ၢ်နီၤ. မ့ၢ်ပမ့ၢ်တဲလၢ KNU ဒီး so many drama နလဲၤကွၢ်ထံကီၢ်ဖဲလဲၣ်ဘ့ၣ်ဘ့ၣ်ဂ့ၤန့ၣ် အခိၣ်နၢ်လၢအ drama တအိၣ်လၢအတအီကဘျံးကဘျၣ်န့ၣ် တအိၣ်နီတဘ့ၣ်ဘၣ်. လၢကီၢ်အမဲရကၤဒၣ်လဲာ်န့ၣ်အိၣ်လီၤ. ဘၣ်ဆၣ်ဒီးနီၤ အဝဲန့ၣ် ပခီဖျိလၢတၢ်ဂ့ၢ်ဒ်န့ၣ်အဃိန့ၣ်နီၤ ပမ့ၢ်တနာ်န့ၢ်လိာ်သးဒီး ပမ့ၢ်တမၤစၢၤဝဲဒၣ်တၢ်ပၢဆှၢအီၤဒ်န့ၣ် ဂ့ၤလၢမတၤအဂီၢ်လဲၣ်, ဂ့ၤလၢနဒုၣ်ဒါမ့ၢ်အီၤလၢအဂီၢ်လီၤမ့ၢ်ဧါနီၤ. ကီၢ်သူလ့ၤ country ဒီး မ့ၢ်နၤစ့ၢ်ကီးန့ၣ် ယဆိကမိၣ်သးဒ် နကမ့ၢ်တဖှဲးဃီပှၤတဒူၣ်န့ၣ်လီၤနီၤ. အဃိသတးန့ၣ် ယက block ကွံာ်နၤစ့ၢ်ကီးလီၤနီၤ. Support KNU, ယ support KNU လီၤမ့ၢ်နီၤ. တၢ် KNU စံးတၢ်န့ၣ် တမ့ၢ်ဝဲဒၣ်ခိၣ်နၢ်တဂၤ, တမ့ၢ်ဝဲဒၣ်ပှၤလၢအအီၣ်ကျိၣ်အီၣ်စ့တဂၤဘၣ် မ့ၢ်ဧါနီၤ. ကဲပှၤအီၣ်ကျိၣ်အီၣ်စ့အကျါန့ၣ် ကအိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်ဒီး KNU စံးတၢ် ကညီဒီကလုာ်နီၤ ခဲလၢာ်ခဲဆ့လီၤမ့ၢ်နီၤ. အဃိသတးန့ၣ် ပ support ဝဲဒၣ်နီၤ. ဒီးအဂၤတမံၤနီၤ Hi Lasso, hello, hello, I miss you. We need to go eat. I need food နီၤ. အဝဲန့ၣ် They have a lot of money. I don't know နီၤ, ယတသ့ၣ်ညါဘၣ်. ဘၣ်ဆၣ်ဒီး ပှၤလၢယကထံၣ်ဘၣ်လၢအဝဲန့ၣ် ပကတဲဒ်လဲၣ်နီၤ, အဂဲၤလိာ်တၢ်ပၢဆှၢသ့ၣ်တဖၣ်န့ၣ်နီၤ, တဘၣ်တဲလၢ money တဂ့ၤနီၤ, ခီၣ်ဖံးမးတအိၣ်ဘၣ်နီၤ. အဃိသတးန့ၣ် ပတဘၣ်အဝဲန့ၣ် ပတဘၣ်လူၤဃုဝဲဒၣ်တၢ်လၢတဂိာ်တတီၤလၢအဝဲန့ၣ် ပတဘၣ်ဃုထီၣ်ဘၣ်နီၤ. တၢ်လၢပကဘၣ်တဲန့ၣ်နီၤ, ပတဲဝဲဒၣ် campaign တခါအံၤလၢပကမၤန့ၢ်ဝဲတၢ်လီၢ်တၢ်ကျဲန့ၣ် မ်ပကတဲဝဲဒၣ်တၢ်တခါန့ၣ်မ့ၢ်ဧါနီၤ. Let's focus on one at a time မ့ၢ်ဧါနီၤ. ပမ့ၢ်ကဘၣ်တဲလၢ drama ဒ်န့ၣ်နီၤ, နတဲဒီနံၤတလၢာ်ဘၣ်, မ့ၢ်နီၤ, ယတတဲလၢအဝဲန့ၣ်အကမၣ်ဘၣ်, မ့ၢ်ခိၣ်နၢ်လၢအအီကျိၣ်အီၣ်စ့ဒီးလၢအဝဲန့ၣ် အကျိၣ်စ့အိၣ်ဒီဒူၣ်န့ၣ် အိၣ်စ့ၢ်ကီးလီၤ. ဘၣ်ဆၣ်ဒီးနီၤ we focus on အဝဲန့ၣ် revolution, we focus on the people နီၤ, အဝဲန့ၣ်ပ focus ဝဲဒၣ်မ့ၢ်နီၤ. ယပလီၤဘဲညါနီၤ, tomorrow န့ၣ် tomorrow န့ၣ် ကနၣ်စးနီၤ, အဝဲန့ၣ်ဂီၤခီ အဝဲန့ၣ် လၢမုၢ်ဃ့ၢ်လီၤန့ၣ်ယါနီၤ, ယဆိကမိၣ်ယလဲၤဝဲဒၣ်လၢ graduation တခါဝံၤ ပလဲၤအီၣ်ဟီၣ်ဖီၣ်ယၤ, ပလီၤဘဲတပှၢ်လီၤဘၣ်. ယၤန့ၣ် ယကတဲသုနီၤ, ယစ့တအိၣ်ဘၣ်နီၤ, ပှၤလၢအစ့အိၣ်န့ၣ် လါစိနီၤ, အဃိသတးန့ၣ် တဘျီဘျီန့ၣ် ယမ့ၢ်ဘၣ်သးအီၣ်တၢ်န့ၣ်နီၤ, ယဘၣ်တဲအီၤလၢဘၣ်သးအီၣ်တၢ်လံနီၤ, အဝဲအီၤဒ်န့ၣ် အဝဲဘၣ်ဆိၣ်ဂ့ၤမ့ၢ်နီၤ, အဝဲဘၣ်ဆိၣ်ဂ့ၤလၢကျဲဒ်လဲၣ် နသ့ၣ်ညါနီၤ, အဝဲကွၢ်ထွဲဝဲဒၣ်ဖိဒံဖိသၣ်သ့ၣ်တဖၣ်နီၤ, ဖိဒံဖိသၣ်လၢအဝဲန့ၣ် လီၤဒ့လီၤတီၤမ့ၢ်ဂ့ၤ, မိၢ်တအိၣ်ပၢ်တအိၣ်မ့ၢ်ဂ့ၤနီၤ, သူထီၣ်န့ၢ်ဝဲဒၣ်အဟံၣ်အဃီညါနီၤ, အဃိသတးန့ၣ် နထံၣ်ဧါနီၤ, ပှၤလၢအမၤတၢ်န့ၣ် တၢ်ဆိၣ်ဂ့ၤလူၤအီၤလီၤနီၤ, အဃိန့ၣ် လါစိန့ၣ် အစ့အိၣ်ခီဖျိလၢတၢ်ဆိၣ်ဂ့ၤလူၤအီၤနီၤ, အဃိန့ၣ် ယမ့ၢ်ဖးလီၤဘဲန့ၣ် ယကိးလါစိ right, အဝဲန့ၣ်အနီၢ်ကီၢ်လီၤနီၤ, တမ့ၢ်တဲလိာ်ကွဲသုဘၣ်နီၤ. Monkey D. Luffy one language န့ၣ် လၢအံၤ မ့ၢ်တဂၤဝၤတဂၤအံၤလဲၤဟဲကိးလီၤက့ၤနီၤ, ပှၤတဂၤအံၤန့ၣ်နီၤ. Did I hear an anime name? No, there's no anime name. I swear I just heard Monkey D. Luffy. No, I don't know where you from. You don't tell me, how could I know? နတတဲပျးဝဲဒီး ပကသ့ၣ်ညါနၤတဂၤဒ် ပတကဲဂီၤထံတၢ်တုၤကွၢ်တၢ်ဖျါဘၣ်နီၤ, ထံတၢ်တုၤကွၢ်တၢ်ဖျါန့ၣ် အိၣ်လၢမူခိၣ်လီၤမ့ၢ်ဧါနီၤ. Okay, ဒ်လၢအဂ့ၤသ့ၣ်န့ၣ်နီၤ, မၤအါထီၣ်တၢ်အဲၣ်, မၤအါထီၣ်တၢ်နာ်လိာ်သး, ဟးshareတၢ်သဂိာ်တတီၤတသ့ဖဲအသ့မ့ၢ်နီၤ. အဃိသတးန့ၣ် ဆီကပၤသီသံခိၣ် not me, I'm broke too နီၤ, တလိၣ်ဘၣ်နီၤ, ပလဲၤဃု sugar daddy. ယမ့ၢ်တဲန့ၣ် သကိးတဲ, နၤနကဃု sugar daddy လၢအပူၤကွံာ်အနံၣ် 10 လံ, တထံၣ်နတၢ်အိၣ်နီတဂၤနီတဘျီဘၣ်နီၤ. လၢအအၢတလၢနီၤ, ဒီးကလုၢ်ကထါဒီးတမုာ်တဆၢဘၣ်နီၤ, ဃါဒၣ်လဲၣ်လဲၣ်နီၤ, ပှၤမၤဘူးတဘူၣ်ဘၣ်နီၤ, ပှၤမ့ၢ်ရ့ယၤတဂၤဂၤန့ၣ် ဘၣ်သ့ၣ်ညါလၢပှၤဝဲန့ၣ်ဒီး အတူၢ်ဖးကဲယၤနီၤ. Our soldier life is sad. I know, very sad နီၤ. ပက့ၤလီၤဟါခါနီၤ, ပက့ၤဒီးအဝဲန့ၣ် ပက့ၤဟါခါန့ၣ် တတူၢ်ကလာ်နီၤ, ပှၤနီၤတဲဒၣ်လၢ သရၣ်မုၣ်မုၣ်အ့သ့ၣ် လါစိသ့ၣ် အဝဲန့ၣ် မတၤဒ်လဲၣ် One Face Pay သ့ၣ် က့ၤလီၤဖျဲလီၤဒၣ် တမ့ၢ်ဘၣ်နီၤ, ပက့ၤဟးထံၣ်လိာ်သးတတူၢ်ကလာ်ကန့ၣ် ပလဲၤသကိးန့ၣ်, ပလဲၤသကိးဘၣ်ဒ်န့ၣ် ပလဲၤထံၣ်ညါပှၤသုးဖိသံၣ်ဖိသ့ၣ်န့ၣ် အလီၤသးကညီၤညါနီၤ, အဝဲသ့ၣ်န့ၣ် ပာ်ဂံၢ်ပာ်ဘါပှၤန့ၣ် ပာ်ဂံၢ်ပာ်ဘါပှၤနီၤ, အဝဲသ့ၣ်မ့ၢ်ထံၣ်ဝဲဒၣ်လၢပှၤကတိၤဆါက့ၤခိၣ်နၢ်ဘၣ်ဒ်န့ၣ် အဝဲသ့ၣ်အသးဘၣ်ဒိ, အသးဘၣ်ဒိဘၣ်မနုၤဃိလဲၣ်နီၤ, ပှၤမ့ၢ်ကတိၤဆါခိၣ်နၢ်အီၤဒ်န့ၣ် ပှၤတ support လၢၤဝဲဒၣ် ပှၤသုးဖိဘၣ်ကန့ၣ်မ့ၢ်နီၤ, ဘၣ်ဒ်န့ၣ် အဝဲသ့ၣ်အသးဘၣ်ဒိနီၤ, လီၤဂာ်လၢအလဲၤဒုးတၢ်ဟ့ၣ်လီၤအသးလဲၤလူၤဘၣ်ဒ်န့ၣ် ပှၤတအဲၣ်တကွံာ်လၢၤအီၤဘၣ်ကန့ၣ်မ့ၢ်နီၤ, အဃိသတးန့ၣ် မ့ၢ်နီၤ ခိၣ်နၢ်လၢအမၤတၢ်တဘၣ်န့ၣ် အိၣ်ဒၣ်လီၤလီၤနီၤ, ပှၤလၢ တမ့ၢ်လၢယတဲလၢသုတၢ်ကမၣ်ဘၣ် တမ့ၢ်ဘၣ်, နာ်က့ယအဲၣ်ဒိးစံးတၢ်န့ၣ် နဘၣ်ဆိကမိၣ်အံၤနီၤ, လၢပှၤလၢအဝဲန့ၣ် လဲၤလၢတၢ်မဲာ်ညါလၢအဖီလာ်သ့ၣ်တဖၣ် လီၤသးကညီၤသပှၢ်လီၤ, ဒီးအဝဲသ့ၣ်ဒိးသန့ၤထီၣ်သးလၢ ပဝဲသ့ၣ်ပတၢ်ဟ့ၣ်ဂံၢ်ဟ့ၣ်ဘါမ့ၢ်နီၤ, ပမ့ၢ်တဲလၢမၤအီၤ ပကဆီၣ်ထွဲသုနီၤ, ဆှၢဒုးအီၤညၣ်အုၣ်တိၢ်, နဆိကမိၣ်ညၣ်အုၣ်တိၢ်ကလဲၤလၢ KNU အခိၣ်နၢ်အိၣ်ဧါ တလဲၤဘၣ်, နဆိကမိၣ်စ့လၢပဆၢလီၤသ့ၣ်လဲၤလၢ KNU ခိၣ်နၢ်အိၣ်တလဲၤဘၣ်နီၤ, လဲၤ direct လၢတၢ်မဲာ်ညါလဲၣ်လဲၣ်လီၤမ့ၢ်နီၤ, အဃိသတးန့ၣ်မ့ၢ်နီၤ ယတဲသုနီၤ သုမ့ၢ်က့ၤလီၤန့ၣ်ယါနီၤ, သုမ့ၢ်က့ၤလီၤန့ၣ်မ့ၢ် က့ၤလီၤဟါလၢအဝဲန့ၣ် သုးက့ 4, 5, 6 နီၤ, သုးက့ 2, သုးက့ 3 သ့ၣ်နီၤ, သုးက့ 5 သ့ၣ် ဘၣ်ဒီး လဲၤကၠီၤဒုးအီၣ်အဝဲသ့ၣ် coffee နီၤ, တၢ်အီၣ်တၢ်အီလၢပအီၣ်တဘဲသ့ၣ်န့ၣ်ယါ အဝဲသ့ၣ်ထံၣ်ဝဲဒၣ်န့ၣ်နီၤ, သးခုညါ ယလဲၤတဘျီလၢသုးက့ 7 မ့ၢ် ယတပာ်သူၣ်ပာ်သးဘၣ်မ့ၢ်နီၤ, ယလဲၤအီၤန့ၣ် ဒ့မုၣ်တဂၤဟ့ၣ်လီၤယၤကိၣ်တဘိ coffee သ့ၣ် မၤမးသ့ၣ် ယအီၣ်တဘဲဘၣ်မ့ၢ်နီၤ, ဘၣ်ယလဲၤပာ်လီၤကၢ်န့ၣ် ပှၤသုးဖိဒိၣ်န့ၣ် ဟဲလၢခိၣ်ဂၤထံးန့ၣ် အဘၣ်သးအီၣ်ဝဲ တသ့ၣ်ညါဘၣ် ဟ့ၣ်လီၤဝဲသ့ၣ် တဲဒၣ် ယကအီၣ်လၢခါ ယဘၣ်သးအီၣ်လၢခါ ကွၢ်သးကညီၤညါမ့ၢ်နီၤ, အဃိသတးန့ၣ် ယဒ့ကမၣ်အိၣ်အဝဲသ့ၣ်ဒံးမ့ၢ်နီၤ, ယတဲလၢကစၢၢ်ဒုးအီၣ်လီၤအဝဲသ့ၣ် မၤမးမ့ၢ်နီၤ, ကိၣ်ကၢ်န့ၣ်သ့ၣ်မ့ၢ် တၢ်ယိယိဖိသ့ၣ်နီၤ မိၢ်ထူဖိတၢ်ဖိသ့ၣ်န့ၣ်ယါနီၤ, အဝဲသ့ၣ်သးခုသပှၢ်လီၤနီၤ, အဃိသတးန့ၣ် ယတဲသုနီၤ သုမၤမ့ၢ်န့ၢ်န့ၣ်နီၤ ဝံသးစူၤမၤစၢၤအီၤနီၤ No sugar daddy နၤဒီးယၤဒ်တန့ၢ်လၢၤဘၣ်နီၤ, သးပှၢ်လၢာ်လံနီၤ, ခူၣ်ဆူၣ်ဝါလံယၤန့ၣ်. Yes, အဝဲန့ၣ် တၢ်ပှၤလၢထံလီၢ်ကီၢ်ပူၤသ့ၣ် တမ့ၢ်ပှၤလၢဒ်သိး negative ဘၣ်မ့ၢ်နီၤ, တမ့ၢ်ပှၤလၢအကအုကစွါဘၣ်မ့ၢ်ဧါနီၤ, တနီၤနီၤန့ၣ် မ့ၢ်န့ၣ် တၢ်ကီတၢ်ခဲဘၣ်ဃ့တၢ်မၤစၢၤတဘူၣ်ဘၣ် မဲာ်ဆှးမ့ၢ်နီၤ, တၢ်လၢပှၤကညီန့ၣ် အိၣ်ဒီးတၢ်မဲာ်ဆှးမ့ၢ်ဧါနီၤ, ပှၤကိးဂၤဒဲးလီၤမ့ၢ်ဧါ, ပဟးဃ့ကြီတၢ်တဘူၣ်ဘၣ်မ့ၢ်, တၢ်လိၣ်မ့ၢ်အိၣ်ဒၣ်လဲာ်န့ၣ် အဝဲသ့ၣ်န့ၣ်နီၤ တပာ်ဖျါဘၣ်နီၤ, အဃိသတးန့ၣ် ယအဲၣ်ဒိးလၢသုက့ၤလီၤလၢသုကစၢ်မ့ၢ်နီၤ. ဒ်မတၤဝၤလဲၣ်ဒီးယံၤဖဲန့ၣ် what about ghost story န့ၣ် အမဲာ်သးတဘ့ၣ်လီၤဂာ်လၢ ghost အီၤန့ၣ် နၢ်ပၢၢ်ပှၤကညီကဲ မ့ၢ်နၢ်ပၢၢ်ပှၤကညီဒ်ထွံၣ်သံလီၤ. My father already do them. That's good နီၤ. I respect him နီၤ. အဝဲန့ၣ် ပှၤလၢအဟ့ၣ်လီၤသးန့ၣ် ယပာ်လုၢ်ပာ်ကဲကိးဂၤဒဲးလီၤနီၤ. စးထီၣ် ယက့ၤလီၤဟါတဘျီန့ၣ် ပှၤတဲ ပှၤဟးတဲကြီလၢယက့ၤဟးဆှံ ကစၢ်အံၤတလဲၤထံခိၣ်နၢ်နီတဂၤဘၣ်. ယလဲၤဟးထံၣ်ပှၤသုးဖိလဲၣ်လဲၣ်နီၤ. ဘျီန့ၣ် ဘၣ်မၤဒၣ် lucky draw က့န့ၣ်ဆၢန့ၣ်ယါ ယလဲၤဟ့ၣ်လီၤပှၤသုးဖိလၢကစၢ်လီၤအကိၣ်ပှ့ၤနီၤ တဂၤတမၢခံမၢ ကစၢ်သးခုညါတထံၣ်ဘူးက့ဘၣ်မ့ၢ်နီၤ ဆၢထၢၣ်အိၣ်ခိးက့သ့ၣ် ခိးတၢ်သ့ၣ်ကန့ၣ်သ့ၣ်မ့ၢ်နီၤ လဲၤဟ့ၣ်လီၤဝဲသ့ၣ်ကန့ၣ်လီၤမ့ၢ် ဟ့ၣ်လီၤတနီၤလၢကသူပှ့ၤနီၤ လဲၤပှ့ၤဒုးအီၣ်ကသူသ့ၣ် တနီၤန့ၣ်ဟ့ၣ်လီၤလၢအဖိအမါသ့ၣ်နီၤ မုၢ်ခွဲးတမ့ၢ်လၢအဝဲန့ၣ် တမ့ၢ်လၢအဝဲသ့ၣ်န့ၣ် အိၣ်ဒီးလါဘူးလါလဲက့ဘၣ်မ့ၢ်နီၤ အဃိသတးန့ၣ် အဃိန့ၣ် ယ respect နီၤ ယ respect ပှၤကိးဂၤဒဲးလီၤနီၤ တမ့ၢ်ထဲလၢခိၣ်နၢ်ဘၣ် ပဘၣ် respect ဘၣ် ပှၤလၢအဆံးတဂၤန့ၣ်လဲၣ် ပဘၣ် respect မ့ၢ်ဧါနီၤ အဃိသတးန့ၣ် Yes, I don't know anything about that. True. ယတသ့ၣ်ညါဘၣ်မ့ၢ်ဧါ, ဘၣ်ဆၣ်နဘၣ်တဲပျါမ့ၢ်ဧါ, တၢ်လၢပကဲပှၤကညီန့ၣ် ပတသ့ၣ်ညါလိာ်သးဂ့ၤကျိၤဘၣ်ဒီး ပကဘၣ် share မ့ၢ်ဧါ, နမ့ၢ်တ share ဒီး ယတသ့ၣ်ညါနဂ့ၢ်ဘၣ်, ယမ့ၢ်တ share ဘၣ်ဒီး နတသ့ၣ်ညါယဂ့ၢ်ဘၣ်မ့ၢ်ဧါ. Together to victory, making progress better than blame each other too နီၤ. မူမူများပို့ပါ, တပ်မဟာ 1, တပ်မဟာ 2, တပ်မဟာ 3 အရေးကြီးတယ်နီၤ. နၢ်ဟူဧါနီၤ, တဲဝဲဒၣ်နီၤ, ဟ့ၣ်လီၤမ့ၢ်အါနီၤ, သုးက့ 1, သုးက့ 2 ဒီးသုးက့ 3 ဖဲန့ၣ် အရ့ဒိၣ်မ့ၢ်နီၤ, အရ့ဒိၣ်နီၤ. ခဲခဲအံၤန့ၣ် အဝဲသ့ၣ်န့ၣ် တပျုာ်ဝဲလဲၤလူၤလံနီၤ, တမ့ၢ်လၢပှၤထၢကလီက့ဘၣ်နီၤ, လၢန့ၣ်န့ၣ် ပှၤမၤရူၤရူၤလံမ့ၢ်နီၤ, သုကွၢ်လၢတၢ်ကစီၣ်န့ၣ်နီၤ, လၢအဝဲန့ၣ် ခေတ်သစ်တၢ်ကစီၣ်မ့ၢ်နီၤ, ဘၣ်မနုၤဃိလၢယတဲသုကွၢ်လၢ ခေတ်သစ်တၢ်ကစီၣ်ဒီးတၢ်ကစီၣ်လၢအဂၤ, ဘၣ်မနုၤဃိလဲၣ် အဝဲသ့ၣ်အီၤဒ်န့ၣ် တမ့ၢ်ဝဲဒၣ်ဒ်သိး ပှၤနီၢ်တဂၤလၢအမၤ YouTube ကန့ၣ်ဘၣ်မ့ၢ်, အဝဲသ့ၣ်မ့ၢ်တၢ်ကရၢကရိလၢအထၢတၢ်ကစီၣ်ဒီး ပှၤလၢထၢတၢ်ကစီၣ်န့ၣ် ကဘၣ်မၤပိာ်ထွဲဒၣ်တၢ်ကစီၣ်အတၢ်သိၣ်တၢ်သီတၢ်ဘျၢအိၣ်က့မ့ၢ်နီၤ, ဟးကွဲးပိာ်ကွဲးယီၤကန့ၣ်တသ့ဘၣ်မ့ၢ်, အဃိသတးန့ၣ် ယတဲသုလၢဒိကနၣ်လၢအဝဲသ့ၣ်တၢ်ကစီၣ်မ့ၢ်နီၤ. Oh, you know Karen language, okay. ဒီးနပာ်လီၤကီနဂီၤလၢအလီၤအဲၣ်လီၤကွံတစဲးမ့ၢ်, နပာ်လီၤပသ့နဂီၤတဘ့ၣ်ဒီး ပကွၢ်ဒီး ဖုသံပျီၢ်သံတလိၣ်မးတဲတဲပြဲၢ်, တဲပြဲၢ်လၢၤဘၣ်, နလီၤဂာ်လၢတဲပြဲၢ်က့ၤအီၤ, Can you put like different picture? 'Cause this picture is already scary, right? Okay နီၤ, တဟါညါအံၤန့ၣ် ယအဲၣ်ဒိးစံးဒၣ်ဒ်န့ၣ်လီၤနီၤ, ယတအဲၣ်ဒိးအဝဲန့ၣ် တမ့ၢ်လၢယဃုတၢ်အ့ၣ်လိာ်ဘၣ်နီၤ, အဝဲန့ၣ်မ့ၢ်ဒၣ်ယစဲပၠးသုယိယိလီၤနီၤ, မ့ၢ်ဧါ, ယတယၢၤထီၣ်ပှၤမ့ၤနီတဂၤဘၣ်န့ၣ် သုနၢ်ဟူလီၤမ့ၢ်ဧါ, ယတကတိၤဆါပှၤနီတဂၤဘၣ်န့ၣ် သုနၢ်ဟူလီၤမ့ၢ်ဧါ, တၢ်လၢယတဲအါန့ၣ် တီသံခိၣ် campaign န့ၣ်နီၤ, မ့ၢ်ဝဲဒၣ်တၢ်မၤလၢခိၣ်နၢ်တဝဲန့ၣ်နီၤ, ကမၤတၢ်ဒိၣ်ဒိၣ်မုၢ်မုၢ်နီၤ, အဃိသတးန့ၣ်နီၤ ပမၤသကိးတၢ်နီၤ, အဝဲန့ၣ်မ့ၢ်ဒၣ်ယတၢ်ဟ့ၣ်သဆၣ်ထီၣ်သုလီၤမ့ၢ်နီၤ, ယၤန့ၣ် ပမ့ၢ်တဲလၢ ယကဲပှၤတဂၤ ယတခဲဘၣ် ယတမၤဃုာ်ဘၣ်, ပှၤဟဲတဲဆါမၤဃုာ်တမုာ်ဘၣ် ကန့ၣ်န့ၣ် ဝံၤလီၤမ့ၢ်ဧါ, ဘၣ်ဆၣ်ဒီးပမ့ၢ်ပှၤကိးဂၤဒဲးမ့ၢ်တဲကန့ၣ်အီၤဒ်န့ၣ် ပထံပကီၢ်တန့ၢ်လၢၤဘၣ်မ့ၢ်ဧါ, တဘျီတခီၣ်ဒီးပှၤဆိၣ်ဘၣ်နာ်က့ ပဘၣ်တူၢ်, တဘျီတခီၣ်ဒီးပှၤဟဲတဲပဂ့ၤလၢ အတမ့ၢ်တတီနာ်က့ ပဘၣ်တူၢ်မ့ၢ်ဧါ, ဒီးပဘၣ်စဲတဲလီၤမ့ၢ်ဧါနီၤ, ပမ့ၢ်တဆၢထၢၣ်ဘၣ်ဒီး ပမ့ၢ်လီၤဃံၣ်အီၤဒ်န့ၣ် မတၤကဆၢထၢၣ်လၢပဂီၢ်လဲၣ်, အမဲရကၤတလဲၤကွံာ်လီၤန့ၣ် ပထံဖိကီၢ်ဖိအမ့ၢ်ဘၣ်နထံၣ်ဧါနီၤ, အဃိန့ၣ်နီၤ အဝဲန့ၣ် ပကဘၣ်ဆၢထၢၣ်သကိးနီၤ, ပကဘၣ်မၤသကိးနီၤ, တၢ်ဃူတၢ်ဖိးနီၤ, ဟးရှဲတၢ်တဂိာ်တသီၣ် မၤသကိးလၢတၢ်ဃူတၢ်ဖိးနီၤ, အဝဲန့ၣ် Okay တၢ်ဘျုး နၤလၢအဂ့ၤကိးဒံနီၢ်ဂၤဒဲးနီၤ, စံးဘျုးသုသုက့ၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ YouTube channel ဖီလာ်နီၤ, ဘျီဒ်န့ၣ် share စ့ၢ်ကီးဝဲဒၣ်အဝဲန့ၣ် share စ့ၢ်ကီးဝဲဒၣ်အဝဲန့ၣ် video ဝဲအံၤ how many times campaign န့ၣ် campaign ဒ်န့ၣ် ကဟဲတဘျုးဘျီမ့ၢ်နီၤ, ဘၣ်မနုၤဃိလဲၣ် အဝဲသ့ၣ်ကမၤတၢ်လီၢ်တတီၤဝံၤတတီၤဒီး တၢ်နထံၣ်လီၤတၢ်ဒုးတၢ်ယၤအီၤဒ် တမ့ၢ်ဝဲဒၣ်ပှၤဒုးတဘျီဒ်ဝံၤဘၣ်မ့ၢ်ဧါ, အိၣ်ဒ်အိၣ်ဒံးမ့ၢ်ဧါနီၤ, အဃိသတးန့ၣ် တဘျီညါအံၤမၤန့ၣ် မ့ၢ်န့ၢ် 20 အတပီၢ်န့ၣ် မၤတဘျီတစဲးမ့ၢ်နီၤ, အဃိသတးန့ၣ် ကလုာ်ဂၤမးမၤစၢၤဝဲဒံး, ပယီၤသ့ၣ်မးန့ၣ် ဟူးဂဲၤစၢၤဝဲဒၣ်လၢစ့ကန့ၢ်အဂီၢ်ဒံးနီၤ, ပယီၤလၢအဟဲလၢဒိးသန့ၤသးဆၢမ့ၢ်နီၤ, ယအဲၣ်ဒိးစံးတၢ်န့ၣ်မ့ၢ်နီၤ. Okay, တၢ်ဘျုးကိးဒံနီၢ်ဂၤဒဲးနီၤ, ယစံးဘျုးပှၤကိးဂၤဒဲးလၢအကွဲး comment လၢတၢ်ပာ်လုၢ်ပာ်ကဲပူၤနီၤ, ပှၤလၢအတကွဲးလၢတၢ်ပာ်လုၢ်ပာ်ကဲပူၤဒီး ယပျီကွံာ်လံနီၤ, အဃိသတးန့ၣ် ကဲ ပကထံၣ်လိာ်က့ၤသးလၢခံလၢအဝဲန့ၣ် အိၣ်ခိးကွၢ်ဝဲဒၣ်အဝဲန့ၣ် အဝဲန့ၣ်နီၤ, ယ Facebook page နီၤ, လၢတၢ်ဟ့ၣ်ဂံၢ်ဟ့ၣ်ဘါမ့ၢ်နီၤ, တၢ်ဟ့ၣ်ဂံၢ်ဘါလၢနီၢ်သးတပၤနီၤ, အဝဲန့ၣ် ဒ်သိး ပှၤကိးဂၤဒဲးန့ၣ်လၢအနီၢ်သးတပၤစ့ၢ်ကီးကဒိၣ်ထီၣ်မ့ၢ်နီၤ, ယနီၢ်ကစၢ်ဒၣ်ဝဲန့ၣ် ယကျဲးစၢးအဃိသတးန့ၣ် ယဟ့ၣ်ခီဟ့ၣ်နီၤမ့ၢ်နီၤ, တမ့ၢ်လၢလီၤသရၣ်လၢပှၤဖီခိၣ်ဘၣ်, ကဲလၢယကျဲးစၢး တၢ်လၢယကျဲးစၢးအသိးန့ၣ် ယၤန့ၣ် တၢ်ကူၣ်ဘၣ်ကူၣ်သ့န့ၣ်မ့ၢ် ယထံၣ်ဝဲဒၣ် တၢ်ကူၣ်သ့တမံၤမံၤလၢပဒိးန့ၢ်မ့ၢ်နီၤ, အဝဲန့ၣ် ပက့ၤ ပမ့ၢ်သံန့ၣ် ပက့ၤကၠီၣ်တသ့ဘၣ်မ့ၢ်ဧါနီၤ, ယမ့ၢ်သံန့ၣ် ယအုးထီၣ်ကျးထီၣ် ယနၢအုၣ်လီၤနီၤ, အသီ 10 ဝံၤအလီၢ်ခံန့ၣ် မူမူအ့န့ၣ် မတၤလဲၣ် ပှၤတသ့ၣ်ညါဘၣ်မ့ၢ်ဧါ, ဘၣ်ဆၣ်ဒီးယမ့ၢ်သ့ၣ်ညါနၢ်ပၢၢ်တၢ်တမံၤမံၤဒီး ယမ့ၢ် share ဒီး ပှၤမ့ၢ်ဒိးန့ၢ်ဘၣ်တၢ်ဘျုးတၢ်ဖှိၣ်အီၤဒ်န့ၣ် အဝဲန့ၣ်ကမ့ၢ်ဒၣ်တၢ်ဂ့ၤတမံၤလၢကအိၣ်တ့ၢ်ဝဲဒၣ်မ့ၢ်နီၤ, မ့ၢ်ဧါ, okay. Alright, see you later. Bye everyone. Have a good